ဟါလၢအဂ့ၤ, နံၤလၢအဂ့ၤ. ဟါလၢအဂ့ၤယါ, ဟါလၢအဂ့ၤ. ဟဲကဒီးလံ. အီ ယၤအံၤ, တဟါညါအံၤ ယဂ့ၤလီၤဆီရၤလဲၣ်. အီ ယခါထၢဖးမုၢ်ယၤအံၤ, အီ ဆူလီၤစဲး, အီ ဆူလီၤစဲး. ပှၤခါထၢဖးန့ၣ် ပှၤတဲဒၣ် ပှၤလံထၢဖး. ဒ့မုၣ်လံဒၣ်ထူ thank you for donation. တၢ်အုးတဒုဘၣ် ဘၣ်သးတဲအဂ့ၢ်လၢၤဘၣ်န့ၣ်, နဟဲဆၢတၢ်ဒုး နဆိကမိၣ်နဘၣ်ဒိဘၣ်ထံးယၤမတၤဒ်လဲၣ်နီၤ. ကအီၣ်ကအီၣ်အီလၢအလီၢ်အကျဲအီၣ်မီ တၢ်လၢနဟဲဆၢတဒူၣ်အံၤန့ၣ် ပှၤကစၢ်ထံၣ်လၢာ်လၢထုးလံ. နဆၢ နဘၣ်သးတဲန့ၣ် နဘၣ်တဲလၢနကစၢ် နဘၣ်လိၣ်ဆၢဆဲးဒၣ်ဘၣ်, ကအီၣ်မူ ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ, ယပှၤကလုာ်ယပှၤကညီထံဖိကီၢ်ဖိကိးဂၤဒဲး, ခဲတဲဘၣ်ဃးဒီး update သ့ၣ်တဖၣ်မ့ၢ်နီၤ. ဂၤလၢတၢ်အုးမိၢ်, တၢ်အုးမိၢ်နီၢ်ဆံး, ဘၣ်သးတဲဒီးတဲယၤဟဲဆှၢန့ၢ်ပှၤလၢလီၤအဲၣ်ဖီဟးတဲ KTLA အဂ့ၢ်အကျိၤတဒူၣ်အံၤ, ဘျီဟဲဆှၢန့ၢ်ပှၤလၢတၢ်နံၤဖးလဲၢ်, ဟဲဆှၢန့ၢ်ဝဲပှၤလၢနကစၢ်ဂီၤမး, လၢနမဲတရီတရီနါဒ့ခံဖိဟိန့ၣ် ပကလဲၤဝါထီၣ်ဝဲဒ် ဟဲဆှၢန့ၢ်အီၤတၢ်ကလုၢ်, တၢ်တဒူၣ်အံၤလၢပဂီၢ်န့ၣ် တမ့ၢ်တၢ်နီတမံၤလၢၤဘၣ်. နီၢ်ဆဲးဆဲး, တၢ်မဟါတ့ၢ်, တၢ်အုးမိၢ်, တၢ်ဒူၣ်အံၤန့ၣ် လၢပဂီၢ်တမ့ၢ်တၢ်နီတမံၤဘၣ်. နဘၣ်သးတဲပှၤ နဘၣ်တဲအီၤ, နဟဲနံၤဒီး ပလဲၤနံၤဘၣ်နၤသ့ယံာ်, ပလဲၤဆှၢန့ၢ်နၤတၢ်အ့ထီၣ်မဲ အခါ 10 ဒံး, နကွၢ်လၢာ်လၢဝဲလဲၣ်. တဲဘၣ်ညီတနၢၤလီၤ မၤတဘၣ်နတဲ, ဘၣ်ဟးဆှၢန့ၢ်ညီတၢ်ဂီၤယဲၢ်န့ၣ် လၢပှၤဟး edit ထီၣ်ဝဲဒၣ်, နကွၢ်မး, ဖဲပှၤကလဲၤလၢ Washington DC အဝဲဒၣ်သရၣ်အဲၣ်သးတဲလီၤတၢ်န့ၣ် အဝဲဒၣ်ဟၢတရီးမဲ တၢ်အုးမိၢ်ဟဲဆှၢန့ၢ်ယၤ အကမၤမတၤဒ်လီၤတၢ်တဒူၣ်အံၤ, အဘျုးအဖှိၣ်ကိးဂၤ တၢ်အံၤ တၢ်အံၤ အိၣ်လၢအလီၢ်အကျဲတသ့ဘၣ်ညါဖးဆါ, တၢ်လၢ Facebook အလီၢ်ခံတဖျၢၣ်န့ၣ် တၢ်န့ၣ်နီၢ်တကိးဝါအဝၤဖိသၣ် အိၣ်ဖဲ Pennsylvania လီၤ. လၢအစးန့ၢ်နီၢ်တကိးဝါလၢဖးဘဲကျိး မၢဖးဘဲကျိးဆှၢန့ၢ်နီၢ်တကိးဝါစ့ကိးလါဒဲးဘီဒုး အဝဲသ့ၣ်ခံဂၤန့ၣ် အဲၣ်လိာ်သးဘျီ ဟး music အီၣ်ဝဲစ့န့ၣ်အံၤ Facebook တဖျၢၣ်န့ၣ် စီၤမူရၤစ့ၣ်နၤအံၤတဖျၢၣ်န့ၣ် ဘၣ်န့ၣ် ရှံလးဖီတဖျၢၣ်န့ၣ် နာ်က့ အဝဲဒၣ်အိၣ်တကရူၢ်ဃီလီၤ. တၢ်န့ၣ် အဝဲဒၣ် နီၢ်တကီဝါအဝၤဖိသၣ် Facebook လၢအအိၣ်ဟံၣ်တဖျၢၣ်ဃီလၢအဝဲဒၣ်ဖါဘဲကျိးန့ၣ် အစးန့ၢ်ဝဲဒၣ်ဖါဘဲကျိးလၢအမါန့ၣ် အမါဖိသၣ်န့ၣ် ဝံၤလီၤဒုန့ၣ် အဝဲသ့ၣ်ဒီမါဝၤခံဂၤန့ၣ် ဆီၣ်အီၣ်ပှၤစ့န့ၣ် ဝဲတဂၤတကျၢၤဘၣ်မၤတၢ်မၤရှဲန့ၢ်ဝဲမါဖိသၣ်စ့လဲၤလိာ်တၢ်ပံဘၣ်. ပှၤ Facebook တဒူၣ်အံၤ ပသ့ၣ်ညါ ပဘၣ်ဘၣ်လိၣ်ထံၣ်ဘၣ်အံၤ တနၤ ပသ့ၣ်ညါပာ်တကဲလီၤ လၢနၢ်ဟူလၢကလုၢ်မးသ့ၣ်ညါဒံး. နတဲနၤ နမ့ၢ်ဘၣ်သးနယၤသူးအါထီၣ်န့ၣ် နတဲဂ့ၤဝဲစကဲမူန့ၣ် နယၤသူးဟဲဒီဒူၣ်ဟဲတကျးနၤညါန့ၣ် ကဲဝဲဒၣ် ဟဲတကျးနၤဒ်သိးထိးတနီၤ ဟဲတကျးနၤဒ်သိးထိၣ်ဒံးတနီၤ ဟဲတရီၤနၤတနီၤဒံး နဝၤ ဂီၤနံၤဟါလၢအဂ့ၤကိးဂၤဒဲးနီၤ ဒီပုၢ်ဝဲၢ်သ့ၣ်နီၤ, တနံၤညါအံၤန့ၣ် စကဲမူန့ၣ် ကဟဲတဲဒၣ်ဟဲ update ဝဲဒၣ်တၢ်ဂ့ၢ်တၢ်ကျိၤတစဲးတက့ၢ်မ့ၢ်နီၤ. အဃိသတးန့ၣ် စကဲမူဘၣ်သးဟဲတဲလၢတၢ်တဟါညါအံၤန့ၣ် အဝဲဒၣ်ဘၣ်ဃးဒီးလၢဘၣ်ကီဘၣ်ခဲဒုး အဝဲဒၣ်အံၤဒိးန့ၢ်ဘၣ်ဝဲဒၣ် စ့စ့မၤဘူၣ်သ့ၣ်တဖၣ်မ့ၢ်နီၤ, စ့စ့မၤဘူၣ်သ့ၣ်တဖၣ်တစဲးတက့ၢ်အဃိန့ၣ် ခဲမုၢ်ဆ့ၣ်န့ၣ် ကဆှၢလီၤက့ၤ, ဒီးယဒိးန့ၢ်ဘၣ်စ့ၢ်ကီးဝဲဒၣ်လၢ ဒ့မုၣ်လံတၢ်ထူအိၣ်န့ၣ် dollar 1 ပီၣ်, အဝဲဒၣ်နီၢ်နးနး family န့ၣ် dollar 2 ပီၣ်, ဒီးမုၢ်ဂၤလၢ Utica အမံၤလၢမုၢ်ဒါန့ၣ် အဝဲဒၣ်ဆှၢဝဲဒၣ်စ့ dollar 15 ပီၣ် ခဲလၢာ် 18 ပီၣ်န့ၣ် အဝဲဒၣ်ယကမၢဘၣ်လဲၤကွၢ်လၢ အူသူၣ်ကျိဘၣ်ကီဘၣ်ခဲလၢ အဝဲဒၣ်လၢ ကၠီၤက့ထၣ်ဟီ ကၠီၤက့ထၣ်နာ်က့စးထီၣ်စံၣ်လံ ဘၣ်ဆၣ်သနာ်က့န့ၣ် အစံၣ်ဆိအသးဒ့လီၤမ့ၢ်နီၤ, အစံၣ်ဆိအသးဒ့လီၤ. အဝဲဒၣ်တမ့ၢ်လၢတၢ်ခးစးထီၣ်သးဒံးဘၣ်, ဘၣ်ဆၣ်သနာ်က့ပယီၤကါသ့ၣ်တဖၣ်န့ၣ် ဟဲထီၣ်ဒီဒူၣ်အထၢပယီၤသ့ၣ်တဖၣ်န့ၣ် ဟဲထီၣ်ဆှၢအပှၤဒီဒူၣ်မ့ၢ်နီၤ. အဃိသတးန့ၣ် ဘၣ်ဃးဒီးလၢဘၣ်ကီဘၣ်ခဲန့ၣ် သုမ့ၢ်ဘၣ်သးဆီၣ်ထွဲမၤစၢၤဒ်န့ၣ် အဝဲဒၣ်အိၣ်ဒံးဒီဒူၣ်ဒီထၢလီၤနီၤ. ပမ့ၢ်ဘၣ်တဲန့ၣ် ဘၣ်ကီဘၣ်ခဲလၢပဝဲဒၣ်ပှၤကညီထံလီၢ်ကီၢ်ပူၤန့ၣ် အိၣ်ဝဲဒၣ် အဝဲ ပကတဲလဲၣ် သုးက့ကိးဘ့ၣ်ဒဲးလီၤမ့ၢ်နီၤ. အဃိသတးန့ၣ် ပမ့ၢ်ဘၣ်တဲသုးက့နွံ အဝဲဒၣ်အစံၣ်ပယီၤန့ၣ် အကိၣ်ညၣ်နမးဒ်လၢသုးက့ဃၣ်ဃၢၤတစဲးဘၣ်လဲၣ်န့ၣ် အဝဲသ့ၣ်စံၣ်ဒံးအီၤန့ၣ် အဝဲတုၤလၢထံဆၢကီၢ်ဆၢလီၤဒ် ကဲသိးယိၤသ့ၣ်ဆီၣ်ထွဲမၤစၢၤဒီးပှၤကညီဖိနာ်က့ အိၣ်ပာ်လၢယိၤကီၢ်ပူၤအိၣ်ဒီဒူၣ်နတံၢ်ဧါ. မ့မ့ၢ်ဘၣ်ဃးလၢသုးက့သၢသုးက့ယဲၢ်သ့ၣ်တဖၣ်န့ၣ် အဝဲမၤသးအဝဲနးတစဲးဖိ အဝဲသ့ၣ်စံၣ်န့ၣ် အဝဲတတိၢ်လိာ်သးလၢဝ့ၢ်ပူၤ မတၤဒုပူၤ အပှၤကလုာ်တအိၣ်နီတခါခါဘၣ်မ့ၢ်နတံၢ်ဧါ. သရၣ် video file တခါန့ၣ် ယဘၣ်ထံၣ်လဲၣ် နဆှၢန့ၢ်ယၤတုၤလံ တတုၤဒံးဘၣ်ဟီဧါ. ကွၢ်တန့ၢ်ဘၣ်န့ၣ် တဲတဂ့ၤ, အမၤတတုၤကၢလိာ်ဘၣ်ဟီ. အအံၤနဟဲဆှၢတၢ်ခဲအံၤန့ၣ် နပာ်အခီပညီကဲလီၤ. အလီၤနံၤလဲၣ်လိၤနီၤ. တၢ်နၤတဂၤဘၣ် အိၣ်မၤနၤနီတဂၤဘၣ် နအိၣ်ဒီးနဟးဆိကမိၣ်ဝဲဒၣ်ပှၤဂ့ၢ်ပှၤကျိၤဘျီဒီး နဟးလူၤတဲအၢတဲသီပှၤညီ နသ့ၣ်ညါပှၤဂ့ၢ်ဘၣ်. ယကတဲနၤ တၢ်ဘီတမၤနၤဘၣ်န့ၣ် နအိၣ်တမုာ်ဘၣ်တဂ့ၤ နဟူ နခံပူၤသးဘၣ်ဒၣ်. ယဲၢ်တၢ်အုးမိၢ်တဂၤယဲၢ် ဟဲဃုတၢ်အ့ၣ်လိာ်လၢယၤယဲၢ် တဲယၤလၢလဲၤခိၣ် တဲယၤတနၢၤက့ၤဘၣ်န့ၣ် ဒၣ်ဘီအတၢ်အုးဝဲ ယဆိကမိၣ်တတုၤဘၣ်ဟီသရၣ်ဧၢ, လၢယအိၣ်ဒုးတၢ်တတုၤနီတမံၤမံၤဘၣ်နီၤ, မ့ၢ်တုၤမးယကကွၢ်ဘၣ်စၢ်ဝါနီၤ. နတၢ်န့ၣ်အိၣ်နဟဲညၣ်လိာ်ယၤ, နအိၣ်နဟဲညၣ်လိာ်ယၤ နဟဲညၣ်လိာ်ယၤန့ၣ်, အဝဲဒၣ်ဖဲဘီကွီၢ်န့ၣ် ပှၤတအိၣ်မၤနၤနီတဂၤဘၣ်ခွါဧါ, ဆါအီၣ်မူနီၢ်ဆံး ကလဲၣ်တၢ်အိၣ်မူယၤ အိၣ်ဟဲဆှၢန့ၢ်ယၤလၢလီၤအဲၣ်ဖိ ဟဲဒံးထီၣ်တၢ်ဒုးန့ၣ်လီၤ ဟဲဆှၢန့ၢ်ယၤ ဟဲဆှၢန့ၢ်ယၤလီၤ ဟဲနံၤထီၣ်ဖးလဲၣ် အခီပညီမတၤဒုးအိၣ်လဲၣ်, မၤတီၤလၢယဲဝဲအံၤဒုး မၤတုၤလၢမဲတရီၣ်လီၤ, မဲတရီၣ်လီၤတဲာ် အဝဲဒၣ်ထးခိၣ်ဘ့ၣ်တဒူၣ်န့ၣ်ဖျိးထီၣ် နဒ့ခံဝၤလဲၤဝၣ်ပှဲၤပှဲၤလံ နာ်က့ ဆိကမိၣ်ဒုးတီၤလၢယဲဒုးတအီၣ်မံၤဘၣ်န့ၣ်လၢ တၢ်နကွၢ်စၢ်မး, တၢ်အိၣ်မူ ဟဲလံာ်ထီၣ်မဲလၢပှၤ ဘီကီးတဘ့ၣ်န့ၣ် အမၤနၤမ့ၢ်တအိၣ်နီတဂၤဘၣ်န့ၣ်, က့ၤလီၤလၢသုးက့တၢန့ၣ် ဖုထီၣ်အိၣ်ဒံး ဖုထီၣ်န့ၣ် အမါသံလံ. နကွၢ်ဟဲဆှၢန့ၢ်ဝဲတၢ်ယဲအံၤသ့ၣ် အကဆူးကဆါပှၤမတၤဒုလီၤ. နဟဲဆၢနက အဝဲဟဲဆၢအကစၢ်ဂီၤတီတီ, ကစၢ်ပှၤတဂၤန့ၣ် အမဲာ်လီၤကစဲးန့ၣ် လီၤဂာ်နီၢ်ဆံးန့ၣ်လီၤမး. နဟဲဆၢဒီး နဟဲဆၢလၢပဂီၤ နဟဲဆၢလၢနကစၢ်ဂီၤဘျီဒုး နဟဲမၤနံၤပှၤဟီဧါနတၢ်န့ၣ်, မဲာ်လီၤကစဲးအီၤဒီးလီၤဂာ်နၤ, ထးခိၣ်တအိးဒီးလီၤဂာ်နၤ, တရီဒီးလီၤဂာ်နၤ မၤလီၤမဲာ်ဆှးနသးဘၣ်ဒၣ်အံၤတဲနၤ. ခဲခဲယ live လီၤ, နမ့ၢ်ဘူၣ်ယၤထီၣ်လၢ live ခိၣ်အံၤ ယကတူၢ်လိာ်နၤ, လီၤဒီးပတဲလၢ live ခိၣ်ဒံး တရီမဲ ဖးန့ၣ်နီၤ, ဟဲဆၢဟဲဆၢလီၤလၢကစၢ်ဂီၤလီၤဒီးမၤဘၣ်ဝဲလဲၣ်. Thank you, thank you. ဆ့ကၤတခါအံၤ ယကတဲသုနီၤ, ဆ့ကၤတခါအဂ့ၤမးနီၤ, အညၣ်ဂ့ၤမးနီၤ, အဝဲဒၣ်အကပၢၢ်ဂ့ၤမးနီၤ, အဝဲဒၣ်ဆ့ကၤတခါအံၤန့ၣ် ပှၤမၤဝဲဒၣ် ယပှ့ၤဃုဘ့ၣ်နီၤ, ယပှ့ၤဃုဘ့ၣ်န့ၣ် အတၢ်တခါအံၤန့ၣ် အဝဲနသိးမုာ်ကတၢၢ်လီၤ, အညၣ်န့ၣ် ပှၤသူလုၢ်တဒ်သိးဘၣ်ဒံးဧါ, အ့လုၢ်တမံၤဖးဂ့ၤညါ, အဝဲဒၣ်လၢယဒ့မုၣ်ခဲန့ၣ်စံးအအိၣ်န့ၣ် လုၢ်ဂ့ၤမးတၢ်တခါအံၤ, ဖးဂ့ၤညါ ယပှ့ၤဃုဘ့ၣ်န့ၣ် အဝဲဒၣ် ယပှ့ၤလၢအဝဲအကစၢ်တဂၤ different မးနီၤ, different အဝဲဒၣ် owner, ယပှ့ၤတခါတဘ့ၣ်တခါတဘ့ၣ်အယီၢ် different နာ်က့န့ၣ် တၢ်တဘ့ၣ်န့ၣ် အဝဲဒၣ် very nice မး, the fabric နာ်က့ very nice လီၤ. အဃိန့ၣ် နသုမ့ၢ်လီၢ်ကီၢ်ဆ့ကၤကညီန့ၣ် သုမ့ၢ်လဲၤပှ့ၤဖဲဒ့မုၣ်ခဲန့ၣ်စံးအအိၣ်န့ၣ် oh my God, the fabric, you know, is very, very, very beautiful ဘျီ very soft. အဃိန့ၣ် အတဟါညါန့ၣ် စကဲမူခဲတဲဘၣ်ဒၣ်ဘၣ်ဃးဒီးလၢမဲၢ်လးအူဒဲကဝီၤခိၣ်စီၤလူၢ်အဂ့ၢ် တၢ်ဂ့ၢ်တၢ်ကျိၤပိာ်ထွဲဒီးမးနီၤ. ခဲခဲအံၤန့ၣ် ခဲခဲအံၤန့ၣ် စီၤလူၢ်န့ၣ် အမါန့ၣ်ကဲဒၣ်ပိာ်မုၣ်ကရၢခိၣ် အဝၤန့ၣ်ကဲဒၣ်ဒဲကဝီၤခိၣ် ခဲခဲအံၤန့ၣ် အဝဲသ့ၣ်ခံဂၤလၢာ်န့ၣ် မ့မ့ၢ်လၢဘၣ်မူဘၣ်ဒါအကျါန့ၣ် အဝဲသ့ၣ်ဃ့ အဝဲသ့ၣ်တဲလၢတမၤဝဲတၢ်မၤလၢၤဘၣ်. ဘၣ်ဆၣ်သနာ်က့တမၤတၢ်မၤလၢၤဘၣ်ဒီး ကအိၣ်လၢတသီခံသီလံ. လၢအဖီခိၣ်န့ၣ် အဝဲသ့ၣ်တတဲစ့ၢ်ကီးလၢ အတတဲပၠးစ့ၢ်ကီးဒဲကဝီၤဖိဘၣ်. အံၤခဲခဲအံၤလၢမဲၢ်လးအူန့ၣ် အပိာ်မုၣ်ကရၢခိၣ်လၢအဒဲကဝီၤခိၣ်န့ၣ် တဲအကမံးတံာ်ဖိသ့ၣ်တဖၣ် တဲအပှၤကညီလၢမၤသကိးလီၤအီၤသ့ၣ်တဖၣ်န့ၣ်လၢ အတမၤလၢၤဘၣ် ခီဖျိလၢပှၤတဲဒၣ်သ့မတၤဒုမတၤဒုကဲအံၤကဲန့ၣ်အဃိသတးန့ၣ်ဒီး အဝဲသ့ၣ်က့ၤအိၣ်ဘှံးလံ ပှၤမ့ၢ်လိၣ်ဘၣ်အဝဲသ့ၣ်န့ၣ် အဝဲသ့ၣ်က့ၤအိၣ်လၢအကစၢ်ဟံၣ်တမၤ တဲလၢတမၤလၢၤဘၣ်နာ်က့န့ၣ် ပှၤမ့ၢ်လိၣ်ဘၣ်န့ၣ် ပှၤလဲၤလၢအအိၣ်ဒံး. ဘၣ်ဆၣ်သနာ်က့ဒီးလၢကမံးတံာ်အကျါန့ၣ် အဝဲသ့ၣ်တဲလီၤအသးလၢအတမၤတၢ်လၢၤဘၣ်နာ်က့န့ၣ် မ့မ့ၢ်လၢကမျၢၢ်ထံဖိကီၢ်ဖိအမဲာ်ညါ မ့ၢ်လၢဒဲကဝီၤဖိအမဲာ်ညါခီဒ်န့ၣ် အဝဲသ့ၣ်တတဲလီၤတၢ်နီတမံၤဘၣ်လၢ ယၤယကဲဒဲကဝီၤခိၣ် ယတမၤတၢ်မၤ ယတမၤ ယတကဲဒဲကဝီၤခိၣ်လၢၤ ယတကဲပိာ်မုၣ်ကရၢခိၣ်လၢၤန့ၣ် ဒီမါဝၤခံဂၤလၢာ်န့ၣ် လၢအဝဲကမံးတံာ်အကျါန့ၣ် အဃ့ဟးထီၣ်အသးလံနာ်က့န့ၣ် လၢဒဲကဝီၤဖိအမဲာ်ညါန့ၣ် အဝဲဒၣ်တတဲဖျါဝဲဒၣ်ဘၣ်. သုက့ၤဆိကမိၣ်ကဒါ လၢတၢ်ဂ့ၢ်မတၤဒ်လဲၣ် လၢတၢ်ဂ့ၢ်မတၤဒ်လဲၣ် လၢအဝဲဒၣ်တဲဖျါဝဲဒၣ်တဘူၣ်ဘၣ်န့ၣ် အဃိန့ၣ်ဒီး ပမ့ၢ်ပာ်လီၤသးလၢ okay ယၤပှၤတဲယၤကဲအံၤကဲန့ၣ် ယတဘၣ်သးမၤလၢၤဘၣ် ကဲန့ၣ်ဒုး ပတဲလီၤ ပ announce ဝဲဒၣ်လၢဒဲကဝီၤဒီတဘ့ၣ်အပူၤလၢ ယၤယတမၤတၢ်မၤလၢၤဘၣ် ခီဖျိလၢသုတစဲးယၤဘၣ်အဃိသတးန့ၣ် ခီဖျိလၢသုတဲယၤကဲန့ၣ်ကဲန့ၣ်အဃိန့ၣ်ဒီး လၢသုတၢ်တဘၣ်သးဘၣ်အဖီခိၣ်န့ၣ် ယတမၤတၢ်မၤလၢၤဘၣ် ဘၣ်မနုၤအဃိသတးလၢ ကမံးတံာ်အမဲာ်ညါဟီဒုန့ၣ် အဃ့ဟးထီၣ်သးဘူး မ့မ့ၢ်လၢအဝဲဒၣ် ဒဲကဝီၤဖိမဲာ်ညါဟီဒု အဝဲတဲတဘူၣ်န့ၣ် လၢတၢ်ဂ့ၢ်မတၤဒ်လဲၣ်. အတၢ်ဂ့ၢ်လီၢ်ခံန့ၣ်မတၤဒ်လဲၣ်. ဖဲလၢယတဲလီၤစီလူး အခီၣ်ထံးတီတီခဲန့ၣ် အဝဲသ့ၣ်န့ၣ် ဟးသံကွၢ်ဒၣ်ကမျၢၢ်ထံဖိကီၢ်ဖိ ကဲသိးဒီးလၢဒဲကဝီၤဖိသ့ၣ်တဖၣ်န့ၣ် မတၤတဂၤဆၢန့ၢ်ကစကဲမူတၢ်ကစီၣ်လဲၣ် နသုမိၢ်လံဧါ. အအံၤနကွၢ်စးဒ် စးထီၣ်လၢယတဲဒၣ်အံၤန့ၣ် မ့ၢ်မ့ၢ်ဖိဒံးလီၤ. မ့ၢ်မ့ၢ်ဖိဒံးလီၤ. ကိးဖိယါန့ၣ် 708 ဂၤ ဆီၣ်လီၤတဲာ်ကိး ဆီၣ်လီၤတဲာ်ကိး. ယဲပမ့ၢ်ကိးဖိန့ၣ် ပှၤမ့ၢ်ဆီၣ်လီၤတဲာ်နီတဝီခံဝီန့ၣ် ပတကိးလၢၤမုာ် ပသ့ၣ်ညါမုာ်ဝဲတချုးဘၣ်. အဃိန့ၣ် အဝဲဒၣ်ဖဲလၢ ယတဲလီၤတၢ်ဂ့ၢ်တၢ်ကျိၤဝံၤအလီၢ်ခံန့ၣ် အဝဲသ့ၣ်ဟးစံးကွၢ်ဝဲဒၣ်ဒဲကဝီၤဖိသ့ၣ်တဖၣ်အ phone န့ၣ် ဘၣ်ဒ်န့ၣ် ကိးအိၣ်ဖှိၣ်ဝဲဒၣ်ဒဲကဝီၤဖိသ့ၣ်တဖၣ်န့ၣ် တဲဝဲဒၣ်ယဲလဲၣ် ပှၤကညီလၢ မ့ၢ်ပှၤကညီလၢ ပကတဲလဲၣ် ဆှၢထီၣ်တၢ်ကစီၣ်ဖိသ့ၣ်တဖၣ်န့ၣ်န့ၣ် သုမ့ၢ်ဘၣ်သး မၤန့ၣ် ဟဲမၤလၢသးလီၢ် သုမၤမ့ၢ်သ့န့ၣ် ဘၣ်ဟးဃ့ကွၢ်ဝဲ phone ဘျီန့ၣ် ဟးကိးဝဲညီ phone တဲလၢပှၤတဂၤန့ၣ် ဆှၢထီၣ်တၢ်ကစီၣ် တဲလၢပှၤတဂၤန့ၣ် ဆှၢထီၣ်တၢ်ကစီၣ် ယတဲနၤ တၢ်လၢတၢ်ဂ့ၢ်တၢ်ကျိၤလၢပတဲန့ၣ် အဝဲဒၣ်ဒဲကဝီၤဖိမ့ၢ်တတူၢ်ဘၣ်ဘၣ်န့ၣ် ပတဲတသ့ဘၣ်. ဒီးလၢပတဲဝံၤအလီၢ်ခံနာ်က့န့ၣ် ပှၤကအိၣ်လၢဒဲကဝီၤအပူၤလၢအတမၤတၢ်မၤလၢကမံးတံာ်ကျါဘၣ်, အတမ့ၢ်စ့ၢ်ကီးလၢအကစၢ်ဆွေကစၢ်မျိုးဘၣ်န့ၣ် အထဲထဲဝဲ message လၢ နတဲဒၣ်နကမၣ်စကဲမူဒဲကဝီၤခိၣ်န့ၣ် ကဲကဲန့ၣ် တဟဲဖြေရှင်းယၤနီတဂၤဘၣ်. တၢ်လၢယၤန့ၣ် ပှၤမ့ၢ်ဟဲဖြေရှင်းဒၣ် ပှၤမ့ၢ်ဟဲတဲဖျါထီၣ်က့ၤတၢ်ဂ့ၢ်တၢ်ကျိၤတမံၤန့ၣ် ယဖြေရှင်းကဒါ ယတဲရှင်းကဒါတၢ်ထီဘိလီၤ. ယတကဲသိးဒီးလၢ ယတတဲဆီၣ်သနံးဒၣ် ယတတဲဆီၣ်ဘံၣ်ဆီၣ်ဘၢဒၣ် နီတခီခီဘၣ်. အဃိန့ၣ်ဒီး လၢန့ၣ်အဖီခိၣ်န့ၣ် ယဒိးန့ၢ်ဘၣ်စ့ၢ်ကီး comment ယဒိးန့ၢ်ဘၣ်စ့ၢ်ကီး comment လၢ YouTube ပူၤမ့ၢ်ဂ့ၤ လၢ Facebook ပူၤမ့ၢ်ဂ့ၤလၢ ပှၤတတဲလၢယတဲ မ့ၢ်လၢအူဒဲကဝီၤအပူၤ အခိၣ်နၢ်သ့ၣ်တဖၣ်အဂ့ၢ်န့ၣ် အကမၣ်န့ၣ် comment တဖျၢၣ်မးတဟဲဘၣ်လၢအကမၣ်န့ၣ် နယတဲလီၤတဘျီတကးဘၣ် ကိးဘျီဒဲးလၢယတဲန့ၣ် comment တဟဲလၢယတဲလၢအကမၣ်နီတခီခီဘၣ်. ပှၤကညီလၢဟဲဆိၣ်ယၤန့ၣ် အိၣ်ဒၣ်လၢစီၤလူၣ်အဖိခွါ အဝဲဒၣ်ကွဲၤထူခုၣ်တဂၤန့ၣ်လီၤ. ဟဲဆိၣ်တၢ် ဟဲဆိၣ်တၢ် ဟဲဆိၣ်တၢ်ထုတၢ်ကွဲးတရီတပါတၢ်နာ်က့ပှၤတဂၤန့ၣ်လီၤ. အကစၢ်ဖိဒီး ပှၤတဲအမိၢ်အပၢ်ကနၣ်ကမုာ်ဝဲလဲၣ် တၢ်ကစၢ်ဒၣ်က့တမ့ၢ်အပိာ်ကျိၤဒီး ကသံၣ်ကသံၣ်ကသီကစၢ် အဝဲဒၣ်ဟၢမူယံၤစ့ဝါကစၢ်တကးဒံးဘၣ်န့ၣ် အဝဲဒၣ်ပံၤဝါနၢပံၤဝါကစၢ်အီကသံၣ် အီဝဲဒၣ်ဟၢပံၤသ့ၣ်တဒူၣ်န့ၣ်ဒီး အဃိန့ၣ်ဝဲသ့ၣ်ကနၣ်ဝဲတမုာ်ဘၣ်. တၢ်တဲလၢပတဲန့ၣ် အမ့ၢ်တမ့ၢ်ဘၣ်ဖုးဘၣ်နီၢ်ကီၢ်သၢပျၢၤန့ၣ်နီၤ, အမ့ၢ်တမ့ၢ်ဘၣ်ဖုးဘၣ်နီၢ်ကီၢ်သၢပျၢၤန့ၣ် ယကတဲနၤ ဒဲကဝီၤဒီတဘ့ၣ်, ကဝီၤဒ့အိၣ် 13 ဘ့ၣ်ဧါ, ပှၤကဘၣ်ဟဲတဲပှၤလၢအတၢ် ပှၤကဘၣ်ဟဲတဲပှၤတဂၤလၢစကဲမူတၤန့ၣ် ကမၣ် ပှၤဟဲတဲပှၤအိၣ်နီတဂၤဘၣ်. အိၣ်ဒၣ်လၢအဖိခွါတဂၤန့ၣ်လီၤ. ဝံၤန့ၣ်လၢအကစၢ်ဆွေကစၢ်မျိုးခံဂၤသၢဂၤန့ၣ်လီၤ. ပှၤကညီလၢဟဲ comment ယဲ ပှၤကညီလၢလဲၤ comment ဒၣ်လၢ အဝဲဒၣ်ကွဲၤထူခုၣ် အ Facebook လီၢ်ခံန့ၣ် ယလဲၤကွၢ်ကဒါအဝဲဒၣ်အ profile န့ၣ် အကစၢ်ဆွေကစၢ်မျိုးလၢလဲၤလီၤဒီး သၢဂၤဖိလွံၢ်ဂၤဖိန့ၣ် ဝံၤန့ၣ် ကွဲးလီၤအၢကွဲးလီၤသီယၤန့ၣ် ထဲးပၠးပှၤညီဂၤ 90 ဘျဲၣ် 100 ဘျဲၣ်, ဝဲဒၣ်ပတဲလီၤတၢ်န့ၣ် ပတလိၣ်ဟးထဲးပှၤညီလၢအဂၤ 90 ဘျဲၣ် 100 ဘျဲၣ်ဘၣ်. ပထဲးလီၤပကစၢ် Facebook လီၤ. ပှၤကစၢ်ဟဲကွၢ်ထီၣ်တၢ်လီၤ. ပတဘၣ်လိၣ်ဟးထဲးပှၤညီဒီဒူၣ်ဘၣ် ပမ့ၢ်မၤတၢ်မ့ၢ်တၢ်တီန့ၣ်, ဝဲဒၣ်ပအမါခံးလီၤပသးဘူၣ် လၢပအမါခံးလီၤပသးဘူၣ်အဃိသတးန့ၣ် ပတဲတၢ်ဖျိဖျိဖျါဖျါလီၤ. ဒီးခဲကနံၣ်န့ၣ် ယဒိးန့ၢ်ဘၣ်တၢ်ကစီၣ်လၢ မဟါကတသီန့ၣ် လၢစီၤလူၣ်လၢအမါန့ၣ် ဃ့ဟးထီၣ်လၢကမံးတံာ်အကျါလံ. ဘၣ်ဆၣ်သနာ်က့န့ၣ် အတတဲဖျါဒဲကဝီၤဖိဘၣ်, အတဲလၢအဟးထီၣ်အိၣ်ဘှံးယဲန့ၣ်လီၤ. အဘၣ်လီၤ. အအဲၣ်ဒိးဝဲဒၣ်လၢကမံးတံာ်သ့ၣ်တဖၣ်န့ၣ် ကလဲၤဃ့ဝံသးစူၤ အတလိၣ်ဘၣ်, ပကထီၣ်ခးနၤ ပကတဲန့ၢ်တၢ်လၢနဂီၢ် မတၤဒ်ကဲကဲနၤ မတဂၤမးတလဲၤဃ့ဝံသးစူၤဘၣ်. မတဂၤမးတလဲၤဃ့ဝံသးစူၤဘၣ်. အဃိသတးန့ၣ် အဝဲသ့ၣ်က့ၤအိၣ်ယဲန့ၣ် နာ်က့အိၣ်ခိးလၢဒဲကဝီၤဖိလဲၤဝံသးစူၤအသဲး လဲၤတဲလၢ နမ့ၢ်တမၤဘၣ်ဒ်တန့ၢ်ဘၣ်, ပှၤမၤ နမ့ၢ်တမၤဒ်ပှၤမၤတအိၣ်ဘၣ် ကဲသိးဒီးအဟးတဲဒၣ်ဒဲကဝီၤဖိန့ၣ် သးမ့ၢ်တမၤန့ၣ် မတၤကမၤလဲၣ် မတၤဒ်လဲၣ် မတၤဒ်လဲၣ် ကဲကဲန့ၣ်မ့ၢ်နီၤ. အဃိန့ၣ်ဒီး ခဲခဲအံၤန့ၣ် အဝဲသ့ၣ်ဃ့ဟးထီၣ်သးလၢကမံးတံာ်ကျါ, လၢကမံးတံာ်ကျါန့ၣ် သ့ၣ်ညါလၢအဝဲသ့ၣ်ဃ့ဟးထီၣ် အဟးထီၣ်မ့ၢ်နီၤ, ဟးထီၣ်တမၤတၢ်မၤလၢၤဘၣ်, တကဲလၢၤသးပှၢ် တကဲလၢၤတၢ်နီတမံၤလၢၤဘၣ်. ဘၣ်ဆၣ်သနာ်က့ဒီး လၢဒဲကဝီၤဖိအမဲာ်ညါန့ၣ် တတဲလီၤဝဲဒၣ်ဒံးဘၣ် လၢတၢ်ဂ့ၢ်မတၤဒ်လဲၣ်. ပမ့ၢ်တမၤတၢ်ဘၣ်, ပမ့ၢ်တမၤတၢ်မၤလၢၤဘၣ် ပတဲဘူးဝဲသု, ယၤအံၤတကဲသုဒဲကဝီၤခိၣ်ဘၣ် သုဒဲကဝီၤခိၣ်န့ၣ် သုကစၢ်ဃုထၢက့ၤလၢအသီ ပတဲဘူးဝဲသု, အဘၣ်လီၤတဲတဘူး ဘၣ်က့ၤ ဘၣ်တဲလီၤသးလၢအဝဲဒၣ် လၢကမံးတံာ်အကျါဘျီ က့ၤဆဲးဃံဆဲးလၤသးလၢဟံၣ်ယဲန့ၣ်, အဖိခွါနာ်က့တကတၢၢ်ဒံးဘၣ်, ဟဲ comment ယၤမတၤဒ်ယတခဲနၤဘၣ်, ကွဲးထူခုၣ်နၤဟါ, နတကဲတၢ်နီတမံၤမံၤဘၣ် ယတဲနၤ, နဟဲကွၢ်လၢယ Facebook ပူၤ ယတဲနသု အဝဲဒၣ်မဲၢ်လးအူအဂ့ၢ်န့ၣ်, ဝဲတဲယၤ good, that's correct, good, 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 good. ဘၣ်ဒီးဝဲတဲလဲၣ်, ငါကတော့ လူ့ဘဝတွေ ကြောက်ကုန်ပြီ တဲဝဲဒၣ်, အရာအားလုံးတွေ အရှုံးပေးလိုက်ပါတော့မယ်, ယနေ့ခေတ်ကြီး ပြောစရာမရှိလောက်အောင် ဆိုးတယ် တဲဝဲဒၣ်. နီၢ်ခိလီၤလၢစ့န့ၣ်နီၢ်သး, နီၢ်ခိလီၤလၢစ့န့ၣ်နီၢ်သးလီၤလၢစ့တန့ၢ်ဘၣ် ဒ် ဖဲယတဲလၢစီၤလူၣ်တခါန့ၣ်မ့ၢ်နီၤ, bless you 100%, သးဂီၤ good, good morning, ယါမ့ၢ်နၢၤ တဲဝဲဒၣ်, 100% right. ဝဲဒၣ်ပ comment န့ၣ် ပအိးထီၣ်လၢ public လီၤ. ပ comment န့ၣ် ပအိးထီၣ်လၢ public လီၤ. ပတဲဒၣ်မ့ၢ်ကမၣ်န့ၣ် ပအဲၣ်ဒိးလၢပှၤဟဲတဲပၠးဘၣ်ပှၤ, ဟဲတဲပၠးဘၣ်ပှၤန့ၣ် ဟဲကၠီၤန့ၢ်ပှၤလၢအထးအီထါ, ဟဲကၠီၤန့ၢ်ပှၤလၢအထးအီထါဝံၤန့ၣ် တၢ်တဲလၢပတဲကမၣ်မ့ၢ်အိၣ်န့ၣ် ပကဖြေရှင်းကဒါ, တဘၣ်လိၣ်ညံလိာ်သးဘၣ်. ဝဲဒၣ်ပတဲလၢကမျၢၢ်အဂီၢ်လီၤ. ကမျၢၢ်လၢဘၣ်ကီဘၣ်ခဲန့ၣ် ပအဲၣ်ဒိးလၢကမျၢၢ်သ့ၣ်တဖၣ်န့ၣ်န့ၣ် အကတူၢ်ဘၣ်အတၢ်လၢ အာဏာရှင် သ့ၣ်တဖၣ်န့ၣ် ပတူၢ်ဘၣ်လၢပယီၤသုးမီၤစိရိၤဘၣ်လံ, ပတဘၣ်လိၣ်တူၢ်လၢပပှၤကလုာ်ကဒဲကဒဲဘၣ်အဃိသတးန့ၣ် ဝဲဒၣ်ပတဲဒၣ်လီၤ. You right, sister. နတဲဒၣ်န့ၣ် ဘၣ် 100. Okay. Now the Karen will end up destroy each other, kill each other, harming each other. They will never prosper, prospect ရှုမန့ၣ်, but we only get worse every day, of course, because the people, dictatorship people. So beautiful. Thank you. God bless you. Thank you. အဝဲန့ၣ်န့ၣ် အ proof လီၤ. တလိၣ်လၢလီၤအဲၣ်ဖီကဘၣ် proof န့ၢ်ယၤဘၣ်. ယကစၢ် proof လီၤ. တဲအါအါတဲဝဲဒၣ်. ဘၣ်ဒီးဟဲစၢပၠးန့ၢ်ယၤ နကွၢ်စၢ်ပှၤတဂၤအံၤန့ၣ် ဒါဆိ စၢပၠးန့ၢ်ယၤက့ ခွံဘၣ်လၢ 99 စဲး လၢယတဲတၢ်လၢဘၣ်ဃးဒီးမဲၢ်လးအူန့ၣ် အဘၣ်တလၢအဃိန့ၣ် Thank you for the $9.99 heart. ပြောသာပြော ဒီလိုအာဏာရှင်အမျိုးအားပေးတယ်နော် ပြောသာပြောတဲ့နော် Agree with you, sister, 100%. Thank you. Good job. စုနၢထီၣ်လံနၤ ပ comment အဖျၢၣ် 60 ဘျဲၣ် 70 န့ၣ် none of them bad yet, okay? အဃိသတးန့ၣ် good. I never doubt when it's come to Scamu News, you see, when it's come to Scamu News, nobody doubt about it. Heart, you are good. လဲၤဖိဒိၣ်မုၣ် Scamu, I'm proud of you so much. You're fighting for our Karen country people. You are our hero lady, my dear ဖိဒိၣ်မုၣ် Scamu. No, I'm very sorry for our Karen people in Kotule. When the hopeless, no, leader, KNU, another of the Karen leader in our Kotule country, we cannot help our poor Karen people. What can we, what can do it? အဝဲကွဲးယဖဲန့ၣ်နီၤ They are like me online. Thank you so much for your fighting every day. Thank you. You right 100%, baby. Thank you. Good job. တၢ်ကတိၤ ဝဲဒၣ်တၢ်ဂၤန့ၣ် ဖါပြံတဂၤအံၤန့ၣ် အအိၣ်ဝဲဒၣ်ဖဲလဲၣ် အိၣ်လၢသုးက့တၢ အတဆဲးယၤဘၣ်. ယဝဲဒၣ် မ့မ့ၢ်တၢ်တဂၤန့ၣ် အဝဲဘၣ်ဟဲ comment ယၤလၢ အဝဲလံာ်စီဆှံအဆၢမးလီၤ ဘၣ်ဆၣ်နာ်က့အဝဲသးအၢမ့ၢ်နီၤ. လီၤတံၢ်နတဲတၢ်မ့ၢ်တၢ်တီ sister ဘၣ်ဃးဒီးမဲၢ်လးအူဂ့ၢ်နီၤ. Thanks for sharing video. Thank you. No problem. Tell more မဲၢ်လးအူ story, please. မ့ၢ်တဲအါထီၣ်ပၠးဘၣ်ဃးဒီးမဲၢ်လးအူခိၣ်နၢ်သ့ၣ်တဖၣ်အဂ့ၢ်အကျိၤဒံး. Thank you for telling me that. Right. I like that sounds. Thanks. Thanks. ကီၢ်သူလ့ၤ We are not dare to tell the truth in မဲၢ်လးအူ တဲဒၣ် ဖဲပအိၣ်လၢမဲၢ်လးအူန့ၣ် ပအိၣ်လၢမဲၢ်လးအူဒဲကဝီၤခဲခဲန့ၣ် ပတဲတၢ်မ့ၢ်တၢ်တီတန့ၢ်ဘၣ် တဲဝဲဒၣ်. Money can do everything there. စ့န့ၣ်မၤတၢ်သ့ခဲလၢာ်ခဲဆ့လီၤ. True နီၤ ခီဖျိတဲမဲၢ်လးအူ အဝဲတဲမ့ၢ်အတီ မဲၢ်လးအူ is too much. People in မဲၢ်လးအူ afraid of to be burned too much. There is many case we cannot have justice in မဲၢ်လးအူ. People were killed but cannot find who did it. ပှၤကညီတဘျီတခီၣ်န့ၣ် လၢညါခါမဲၢ်လးအူဒဲကဝီၤပူၤန့ၣ် ပှၤကညီန့ၣ် ပှၤမၤသံဒၣ်လဲာ်န့ၣ် အသံဒၣ်လဲာ်န့ၣ် ပှၤဃုဝဲဒၣ် အမတဂၤမၤသံ မတဂၤမၤသံမးန့ၣ် ပှၤတဃုန့ၢ်ဝဲဒၣ်အစၢဘၣ်. ဝဲန့ၣ်အလီၤတံၢ်လီၤ. ပှၤကညီလၢဟဲ comment အဒိ သုမ့ၢ်တနာ်အီၤဒီးယၤဘၣ်န့ၣ် သုလဲၤကွၢ်လၢ YouTube ဂ့ၤ Facebook အမံၤသ့ၣ်ဂ့ၤန့ၣ် ဟဲလၢမဲၢ်လးအူ 95% သရၣ်မုၣ်နတဲဒၣ်န့ၣ် ဘၣ်ညီ thank you တဘၣ်ဟ တကမၣ်ဘၣ်သရၣ်မုၣ် ကိးယၤလၢသရၣ်မုၣ်နီၤန့ၣ် အဘၣ်လဲလဲလီၤ နတဲတၢ်န့ၣ် လဲၤကွၢ်အ Facebook နီၤ ဟဲလၢမဲၢ်လးအူ ပှၤသုးက့ယဲၢ်ဖိ ယတူၢ်ဘၣ်ဝံၤလံလၢထါမ့ၢ်ဟ့ခဲ လၢဒဲကဝီၤဃၣ်ဃၢၤနာ်က့ ကအိၣ်စ့ၢ်ကီးလီၤမ့ၢ်နီၤ. အဝဲဒၣ်သးဝဲ Happy Sunday morning ဘိစကဲလာပြီနော်. အဲ့ဒါကြောင့်မလို့ ကျွန်မပြောတာနော်။ လူတစ်ယောက်ကို စကားပြောတာ မှားလား မှန်လားဆိုတာ သူတို့ comment မှာ သွားကြည့် သိသာတယ်။ ဒီလူတွေက ကျွန်မရဲ့ ပရိသတ်တွေ အကုန်လုံး မဟုတ်ဘူး။ အမှန်တရားကို ပြောတဲ့လူတိုင်းက ရိုးသားတဲ့ ပရိသတ် အကုန်လုံး သူတို့ဘက်မှာ ရှိတယ်။ အဲ့ဒါကြောင့်မလို့ ကျွန်မ ပြောချင်တယ်။ ဘၣ်ဒ်န့ၣ် သုလဲၤကွၢ်ကဒါဒီးလၢယ Facebook လၢယ live လီၤလၢဘၣ်ဃးဒီး ယ live လၢ Facebook အပူၤနာ်က့ သုလဲၤကွၢ်ဝဲ ပှၤကညီလၢမ့ၢ်ဟဲဘၣ်လၢမဲၢ်လးအူန့ၣ် ဘၣ်ဃးဒီးယတဲမဲၢ်လးအူအဂ့ၢ်အကျိၤန့ၣ် အတဲပျဲယၤဒံး ဒီဒူၣ်ဒံး ဟဲဆၢပၠးန့ၢ်ယၤလၢလံဒံး မ့ၢ်ယဖးထီၣ်ပၠးဒံး လၢယတဲဒၣ်န့ၣ်တလၢာ်ဒံးဘၣ်. ဘၣ်ဆၣ်သနာ်က့န့ၣ် ပကဲထီၣ်ပှၤကညီန့ၣ် ပကဘၣ်ဟ့ၣ်လီၤသး chance ပကဘၣ်လဲၤတပတီၢ်ဘၣ်တပတီၢ် ပဟ့ၣ်လီၤသး chance ပဘၣ်လဲၤတပတီၢ်ဘၣ်တပတီၢ် မ့ၢ်ဘှီဒီးဘှီ မ့ၢ်တဘှီဘၣ်ခီဒုး ပမ့ၢ်ဘၣ်တဲအါထီၣ်န့ၣ် ပကတဲအါထီၣ် ဒ်န့ၣ်ဝဲဒၣ်ပှၤန့ၣ် ပထီဘိန့ၣ် ပအိၣ်ဒီးဝဲဒၣ်ပ standard အဃိသတးန့ၣ် ကွဲၤထူခုၣ်လဲၤသူအီၤဝဲဒၣ် လီၤအဲၣ်ဖီလၢကတဲရှဲထီၣ်န့ၢ်က့ၤအီၤလၢအပၢ်တၢ်ဂ့ၢ် တဲခီတဘၣ်နီတမံၤမံၤဘၣ်. တမ့ၢ်လၢ ပှၤကညီလၢအလဲၤ comment လီၤအဲၣ်ဖီဒုန့ၣ် အိၣ်ဒၣ်လၢအဝဲကစၢ်ဒၣ်ဝဲ အဝဲဒၣ် လၢအကွဲၤထူခုၣ်တဂၤ ဒဲကဝီၤခိၣ်ဖိခွါတဂၤလဲၤ comment န့ၣ် လီၤအဲၣ်ဖီဘၣ်ဃးဒီး လီၤ share န့ၢ်ဝဲဒၣ်မတၤ share ခီတဘၣ်နီတမံၤမံၤဘၣ်. ယဲယတဲဒၣ်န့ၣ်န့ၣ် လၢတၢ်ကဲထီၣ်အသး ဒီးတၢ်ကဲထီၣ်အသးနာ်က့န့ၣ် ပှၤကညီလၢအတူၢ်ဘၣ်တၢ်ခဲန့ၣ် အိၣ်လၢမဲၢ်လးအူ ပှၤမဲၢ်လးအူဒဲကဝီၤဖိ အမ့ၢ်တူၢ်ဘၣ်လၢယတဲလီၤတၢ်န့ၣ် ကဲဘျုးကဲဖှိၣ်လၢအဝဲအဂီၢ်န့ၣ် လၢယဂီၢ်န့ၣ် အလၢပှဲၤလီၤ. အတလိၣ်လၢဟီၣ်ခိၣ်ဒီတဖျၢၣ် ဝဲဒၣ် ထံလီၢ်ကီၢ် ပယိၤကီၢ် ဘီကီၢ် လၢအဝဲဒၣ် ဘဲကျိးနိၣ်ဖိသ့ၣ်တဖၣ်န့ၣ် အကဘၣ်ဟဲထီၣ်ခးယၤဘၣ်. တမ့ၢ်အဝဲသ့ၣ်လဲၤအိၣ်ဘၣ်မဲၢ်လးအူဘၣ်. ပှၤမဲၢ်လးအူဖိမ့ၢ်ထီၣ်ခးယၤ, ပှၤမဲၢ်လးအူဖိမ့ၢ်တူၢ်ဘၣ်တၢ်ကိၢ်ညၣ်လီၤ, ပှၤမဲၢ်လးအူဖိ မ့ၢ်ဝဲဒၣ်လၢယအိၣ်န့ၣ်, that's enough. I don't need any more evidence. စကဲမူန့ၣ် တၢ်ဂ့ၢ်တၢ်ကျိၤတခါကတဲန့ၣ် တဲဒၣ်လၢအကစၢ် standard ဘၣ်ဆၣ်သနာ်က့ တဘၣ်လိၣ်ဟဲဆဲးခွဲးထီၣ်အခံဒီး ကဘၣ်လိၣ်ဟဲဆိၣ်ဟဲထုအီၤတဂ့ၤ. နမ့ၢ်ဆိၣ်ဟဲထုအီၤဒုး က့ၤကဲထီၣ်ကဒါလၢနတၢ်ကမၣ်ခဲလၢာ်ခဲဆ့လီၤဝဲန့ၣ်. အဃိသတးန့ၣ်ဒီး အဝဲဒၣ် ကွဲးထူခုကွဲးအၢကွဲးသီယၤဘျီ ရှဲလီၤဝဲဒၣ်ပှၤကညီန့ၣ် ထဲးလီၤပှၤကညီအဂၤ, ကွဲးလီၤဝဲဒၣ်မဲၢ်ရၤမူး ဖဲန့ၣ်တကးဒံးဘၣ်န့ၣ် ကွဲးလီၤဝဲဒၣ်ပှၤဟးထဲးပှၤကညီအဂၤ 90 ဖျၢၣ် 100. Do it. တၢ်မ့ၢ်တၢ်တီန့ၣ် ဖဲနကမၤ တၢ်မ့ၢ်တၢ်တီန့ၣ် ဖဲနကမၤ တဟးဂီၤဘၣ်. လီၤအဲၣ်ဖီကဖျဲးဝဲဒၣ် ယမ့ၢ်တဲတၢ်ကစီၣ်တခါန့ၣ်န့ၣ် ယမ့ၢ်တဲလၢ အပိၢ်စၢ်လၢ personal ဝဲကတဲ အဝဲကက့ၤထီဒါတၢ်လၢ negative လၢတဃုသ့ၣ်ညါဘၣ်. ပသ့ၣ်ညါလံ အဝဲကဘၣ်မၤဝဲယဲန့ၣ်လီၤ. မၤဒၣ်ဝဲ တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤ. ပှၤကညီတနီၤတဲဒၣ် ပှၤကညီတနီၤန့ၣ် အပျံၤဝဲဒၣ်လၢလီၤအဲၣ်ဖီဖျဲးဒၣ်သ့ၣ်တဖၣ်န့ၣ် ဖျဲးဒၣ်ဝဲ. နမ့ၢ်တဲဒၣ်မ့ၢ်တၢ်တီန့ၣ် မတၤဂၤမးဖျဲးနၤတန့ၢ်ဘၣ်. နလဲၤလိၤလိၤလဲၤဘျၢဘျၢ မတၤဂၤမးဖျဲးနၤတန့ၢ်ဘၣ်. နဟံးတၢ်ကစီၣ်န့ၣ် နတဲလၢတၢ်ကဲထီၣ်သးန့ၣ် ပှၤကညီလၢအိၣ်လၢန့ၣ်သ့ၣ်တဖၣ်န့ၣ် အမ့ၢ်တူၢ်ဘၣ်တၢ်န့ၣ် ဖဲပှၤကတဲ စကဲမူတၢ်ကစီၣ်န့ၣ် forever strong လီၤ. အဃိသတးန့ၣ် ဂုာ်ကျဲးစၢးမၤခီ, ယၤဟီဒ်န့ၣ် ယဂုာ်ကျဲးစၢးအိးဖျါထီၣ်ဝဲဒၣ်ခိၣ်နၢ်လၢအတဂ့ၤတဝါဘၣ်သ့ၣ်တဖၣ်န့ၣ် အခံ, ယဂုာ်ကျဲးစၢးတဲန့ၢ်တၢ်လၢယပှၤကလုာ်ဒီတကလုာ်လၢတူၢ်ဘၣ်တၢ်ဖှီၣ်တၢ်နးတၢ်ဆီၣ်သနံးသ့ၣ်တဖၣ်န့ၣ် အဂီၢ်, လၢယတဲဒၣ်ယဲန့ၣ်အဃိန့ၣ် သုကမၤဟးဂီၤယသူးယသ့ၣ်ယလၤကပီၤ သုကတဲအၢတဲသီယၤဖဲသုကတဲအၢတဲသီယၤ, ယဆီတလဲခဲလၢာ်လံ. ယဆီတလဲယသးခဲလၢာ်ခဲဆ့လီၤ. ဂုာ်ကျဲးစၢးမၤလၢအဂ့ၤကတၢၢ်ဃီ. အဃိန့ၣ် အဲၣ်ဒိးတဲဝဲဒၣ်သး မဲၢ်လးအူဒဲကဝီၤအခိၣ်ဒီး ဟးထီၣ်ဒီး ဒဲကဝီၤ ဒိးသ့ၣ်ညါဒဲကဝီၤဖိတဘူၣ်ဘၣ်လၢတၢ်ဂ့ၢ်မတၤဒုလီၤ. အဲၣ်ဒိးလၢ ဟဲက့ၤအိၣ်ပၠးသး မ့ၢ်မတၤတဂၤကလဲၤဃ့ဝံသးစူၤလဲၣ်, မ့ၢ်မတၤတဂၤကက့ၤကိးကဒါလဲၣ်, ပှၤမ့ၢ်က့ၤကိးကဒါဘျီဒုဒီး ပှၤမ့ၢ်က့ၤကိးကဒါကဘျီဒု ကဖျါက့ၤထီၣ်လၢ သုထံအါန့ၣ် အကစၢ်တဘၣ်သးမၤဘၣ်, ဒဲကဝီၤဖိဟဲဃ့ဝံသးစူၤအီၤ ကမံးတံာ်ဝံသးစူၤအီၤလၢကဘၣ်မၤအဃိသတးန့ၣ် အက့ၤမၤကဒါဝဲ ကဘၣ်ပၠးသးယဲန့ၣ်လီၤ. မ့ၢ်ဘၣ်သးဟးထီၣ်န့ၣ် တီၢ်ထီၣ်လံၤဒီးဟးထီၣ်ဝဲမ့ၢ်ရှင်း, တလိၣ်မုၢ်လၢ်တၢ်နီတမံၤမံၤဘၣ်. ပှၤကညီတဂၤအမၤတၢ်မ့ၢ်ဘၣ်မ့ၢ်ကမၣ်န့ၣ် ပှၤကညီလၢအိၣ်လၢအဖီလာ်န့ၣ် အသ့ၣ်ညါအဂ့ၢ်အကျိၤလီၤ. နီၢ်နီၢ်န့ၣ် ဒဲကဝီၤခိၣ်စီၤလူၢ်န့ၣ် အတလိၣ်ဟးထီၣ်ဒံးဘၣ်, အမ့ၢ်တဟးထီၣ်ဒံးဘၣ်နာ်က့န့ၣ် ဘၣ်ပှၤကညီလၢဘၣ်ဟးထီၣ်ဆိကတၢၢ်န့ၣ် မတၤတဂၤလဲၣ်နသ့ၣ်ညါ. စီၤကၠံကၠံတဒုန့ၣ် စီၤကၠံကၠံတဂၤန့ၣ် ဘၣ်ဟးထီၣ်ဆိကတၢၢ်လီၤလၢအဝဲဒၣ်မဲၢ်လးအူဒဲကဝီၤပူၤန့ၣ် အၢနမးဒီးစီၤလူၢ်ဒံး စီၤလူၢ်ဟီဒုန့ၣ်, စီၤလူၢ်ဟီဒုန့ၣ် အဝဲဒၣ် ပကတဲလဲၣ်, ကၠံကၠံမ့ၢ်တဲန့ၣ် ဘၣ်လူၤပိာ်ထွဲကၠံကၠံခံယဲန့ၣ် ဖဲအယ့ၢ်ပူၤန့ၣ် အဖိတဒူၣ်န့ၣ်ဟီဒု တကျၢၤသံတကျၢၤခီဘၣ်, အီကသံၣ်မူၤဘှီး အီမတၤဒု အီမတၤဒု လီၤအဲၣ်ဖီတဲဒၣ်တဘၣ်နီတစဲးဘၣ် ဘၣ်ဃးမဲၢ်လး, အဝဲကဘၣ်ထီဒါယတၢ်စံးတၢ်ကတိၤဒီး ကဘၣ်တဲပျီပျးဝဲဒၣ်လၢယၤန့ၣ်, ဝဲန့ၣ်န့ၣ် တၢ်ဟၢအဝဲဒၣ်အစၢလီၤဒီး တဲဖဲကတဲ, ဝဲဒၣ်ပှၤန့ၣ် ပတဲတၢ်ဂ့ၢ်တခါန့ၣ် တၢ်ဂ့ၢ်တခါန့ၣ်န့ၣ် ပှၤမ့ၢ်ထီၣ်ခးပှၤန့ၣ် တၢ်ဂ့ၢ်ဝဲန့ၣ်အဘၣ်လီၤ. နကွၢ်နီၤ မ့ၢ်ပှၤကညီလၢလဲၤတဲလီၤတၢ်လၢ KIC တၢ်ကစီၣ်အပူၤန့ၣ်မး ကၠံကၠံတဒုန့ၣ် လဲၤတဲလီၤတၢ်ဘျီဒုန့ၣ် ကွဲးထူခုၣ်အဆၢန့ၢ်ယၤ ဟဲနံၤညီဘၣ်ဖးလဲၣ် ယကခဲဝဲလဲၣ်. န KIC တၢ်ကစီၣ်တမ့ၢ်ပပာ်တၢ်နီတမံၤမံၤ, ပဒုး KIC တၢ်ကစီၣ်ကိးနံၤဒဲး ပ video ပှၤကွၢ်တခါတခါတခါန့ၣ် 10K ဆူဆူဖီခိၣ် 18K 28K လၢ YouTube လၢ Facebook လၢရံခဲလၢာ်ခဲဆ့ဒီး နလဲၤကွၢ်န KIC တၢ်ကစီၣ်ဘၣ်ကခါမးပှၤကွၢ်ညါ 890 view မတၤ နထိၣ်သတြီၤလၢ အဝဲဒၣ် president စကဲမူကန့ၢ်ဧါ, ညီဝဲလဲၣ်. အဆိကမိၣ်ဒၣ်အလဲၤတဲဘၣ်တၢ်လၢ KIC ပူၤဒု အနၢၤစကဲမူလံ. နသု KIC တၢ်ကစီၣ်န့ၣ် professional တၢ်ကစီၣ်မးတမ့ၢ်, ပှၤလံၣ်အီၣ်လီတၢ်ဖိကဲသိးဒီး နသုကစၢ်တဒူၣ်န့ၣ် တၢ်ကစီၣ်သန့ဒီး မ့ၢ်ဧါ. တဲနၤကွဲးထူခုၣ်, ယပာ်နၤယဲသိးဒီးယုၢ်လံလီၤနၤန့ၣ်. အဃိန့ၣ်ဒီး ယအဲၣ်ဒိးဟဲတဲပၠးဘၣ်ဒီပုၢ်ဝဲၢ်သ့ၣ်မ့ၢ်နီၤ, လၢဘၣ်ဃးဒီးလၢ ယတဲမဲၢ်လးအူတၢ်ဂ့ၢ်တၢ်ကျိၤန့ၣ် ယ comment န့ၣ် အဂ့ၤပှဲၤဖျၢၣ်အအၢပှဲၤဖျၢၣ်န့ၣ် ယဖးပၠးသုကိးဖျၢၣ်ဒီးတုၤလၢအခိၣ်တုၤလၢအခံလီၤ. တၢ်လၢယ YouTube မ့ၢ်ဂ့ၤန့ၣ် public လီၤ. သုလဲၤကွၢ်လီၤန့ၣ် သုလဲၤဖးန့ၣ်လီၤ. မ့ၢ်ယဖးဒၣ်ကမၣ်အဘၣ်, ပှၤ scam မူမၤတၢ်ခဲလၢာ်လၢအ proof လီၤ. Scam မူတမၤတၢ်မၤ လၢအဝဲဒၣ် fake Facebook account ဟးတဲတၢ်လၢပှၤလီၢ်ခံ ဟးတဲအီၣ်တဲသီအညီလၢပှၤတသ့ၣ်ညါမတၤတဂၤလဲၣ်, ဘၣ်ဒီးတဲတၢ်န့ၣ် တဲမတၤဒ်လဲၣ်မး ပှၤတသ့ၣ်ညါဘၣ်. အဟးထီၣ်ကကဲဝဲလဲၣ် အဃိသတးန့ၣ် အဟးထီၣ်ဒၣ်လဲာ်မးန့ၣ် တတဲဒဲကဝီၤဖိ, အတဲကမံးတံာ်ခံဂၤသၢဂၤလီၤ လၢပတမၤလၢၤဘၣ် ခီဖျိလၢပှၤတဲဝဲကဲအံၤကဲန့ၣ် မၤသးဒ်သိးလၢအဝံထီၣ်သးပိၢ်စၢ်မး, တမၤလၢၤဘၣ် ကၠီညါလီၤသု, ဘၣ်က့ၤအိၣ်ကစုအိၣ်ကစါယဲန့ၣ်ဘၣ်လီၤ. ကၠီညါလီၤဘၣ်ဘျီဒီး ဘၣ်ထီၣ်လီၢ်တအိၣ်မတၤဒုတအိၣ်ဘၣ် ဘၣ်သးပၢဒံးတၢ်ဒ်န့ၣ် ဟံၣ်အိၣ်ခံကထၢ စကဲးအိၣ်အခိၣ် 30 40 လံ တလိၣ်သုကဲလၢတၢ်ခိၣ်တၢ်နၢ်လၢၤဘၣ် ယတဲသု. အအံၤလၢလၢအံၤတခါနာ်က့ ယတဲမ့ၢ်လၢအူန့ၣ်နာ်က့န့ၣ် မတၤတဂၤမး မတၤတဂၤမးတဟဲ comment ယၤလၢလၢယတဲမ့ၢ်လၢအူတၢ်ဂ့ၢ်တၢ်ကျိၤန့ၣ် ကမၣ်နီတဂၤဘၣ်. အိၣ်ဝဲဒၣ်ကွဲၤထူခုၣ်တဂၤန့ၣ် တၢ်အိၣ်မူ အဝဲန့ၣ်န့ၣ် စကဲမူ proof န့ၢ်သုခဲလၢာ်လံနီၤန့ၣ် တၢ်လၢစကဲမူန့ၣ် proof တအိၣ်ဘၣ်န့ၣ် တတဲတၢ်ဘၣ်. အအံၤလီၤအဲၣ်ဖီကတဲဂ့ၤထီၣ် စီၤလူၤအတဲခီ ဘၣ်သးတဲဂ့ၤထီၣ်ကံကံအတဲခီ ဘၣ်သးတဲဂ့ၤထီၣ်ကွဲၤထူခုၣ်အတဲခီ နတဲအတဲဒီးဒီး ပှၤမ့ၢ်လၢအူဖိသ့ၣ်တဖၣ်ဒီး ပှၤမ့ၢ်ရၤမူဖိသ့ၣ်တဖၣ်လၢအသ့ၣ်ညါကွဲၤထူခုၣ်အဂ့ၢ်တဒူၣ်န့ၣ်ဒီး ကနၣ်လီၤဒီးနံၤဝဲဒၣ်မိၢ်လ့ၤမိၢ်လ့ၤ ကဲသိးဒီးပှၤအဝဲဒၣ် ပှၤတဂၤအပျုၢ်တဲတၢ်န့ၣ်မ့ၢ်ဧါ ဝံၤဝဲဒၣ်န့ၣ် အတဆူးတဆါစကဲမူဘၣ်. အအံၤန့ၣ် ခဲခဲန့ၣ် အဝဲသ့ၣ်ပာ်ဖှိၣ်ထီၣ်သးဒီဒူၣ်ဒီထၢ ကိးနံၤဒဲးလီၤ သုလဲၤကွၢ်ဝဲလၢလၢဟၢဖးဒါပံၤအ YouTube ပူၤန့ၣ် ပကတဲဘၣ်ဃးဒီးဃဲသဲမုၣ်အဂ့ၢ်ဖုၣ်ကိာ် နီတနံၤဒီးနလဲၤကွၢ်ဒီး ပကတဲဘၣ်ဃးဃဲသဲမုၣ်အဂ့ၢ်ဖုၣ်ကိာ် တဲဃီဃဲသဲမုၣ်အဂ့ၢ်န့ၣ် တဲတုၤလၢထးခိၣ်ထံယွၤ ထးခိၣ်နိယွၤ အဝဲဒၣ်မဲတရီးတဒူၣ်န့ၣ်လီၤပၢၤ အကနၣ်ဒ့ခံပူၤဃိတဒူၣ်န့ၣ် ထီထီၣ်ဖျၢၣ်စ့ၣ် surgery ဝံၤန့ၣ် ဝဲန့ၣ်န့ၣ် စကဲမူန့ၣ်မး အဘၣ်ဟဲတဲဒၣ်ယဲလီၤ. အဝဲန့ၣ်န့ၣ် ဘၣ်ဃးဒီးဝဲဒၣ်လၢလၢ မဲၢ်လးအူဒဲကဝီၤ, ယတဲဘၣ်ဃးဒီးမဲၢ်လးအူဒဲကဝီၤန့ၣ် အမ့တမ့ၢ်ဒီး ယဟဲ update က့ၤဝဲဒၣ်လၢလၢ ဒဲကဝီၤခိၣ်န့ၣ် လၢအမါန့ၣ်ဃ့ဟးဒီးလၢကမံးတံာ်အကျါ ဘၣ်ဆၣ်သနာ်က့ဒီး တဒုးသ့ၣ်ညါဝဲဒၣ် အဝဲဒၣ်ဒဲကဝီၤဖိနီတဂၤဘၣ်. အအံၤဒဲကဝီၤဖိတသ့ၣ်ညါနီတဂၤဘၣ်. ကမံးတံာ်ခံဂၤသၢဂၤဒုးသ့ၣ်ညါမး ကဲကဲန့ၣ် ဆိကမိၣ်ဒၣ်ပှၤကလဲၤဆ့ၣ်ခိၣ်အီၤလၢလၢ ဝံသးစူၤ ဟဲဟးထီၣ်တဂ့ၤ, ဝဲနမ့ၢ်တမၤဘၣ်ဒုးမတၤဒ်န့ၣ်အသး, ပှၤမ့ၢ်ဃ့ဝံသးစူၤ အကသ့ဝံသးစူၤကံကံတဂၤလီၤသု, ကံကံအီၤဒုဒီး အဘၣ်သူအီၤဒဲကဝီၤခိၣ်မး ကဲသိးအမၤအၢမၤသီပှၤဒဲကဝီၤဖိကန့ၢ်န့ၣ် မၤနၢၤမၤဃီတၢ်လဲၤလဲၤလီၤ. မဲၢ်လးအူဒဲကဝီၤန့ၣ် နလဲၤခါန့ၣ် ကဲဘံၣ်ဘၢလီၤ. တီၢ်ဝဲညီညီတုၤလၢပှၤသံတဲသး, တီၢ်ဝဲညီတုၤလၢလၢပှၤကဲထီၣ်ဟဲဒံးခဲ ဆိကမိၣ်ပျးမးန့ၣ် ကဲသိးစကဲမူ, ကဲသိးစကဲမူတၢ်ကစီၣ်ဘၣ်ဒ်နီၤ တဲ, အဝဲဒၣ်နကဘၣ်သးခဲဘၣ်သးဖဲလဲၣ်တခဲခဲလဲၣ်သ့ ခဲဂီၤ, တကျ့မဲာ်ခဲ ဟိနါဒ့ခံခဲ မတၤဒုခဲ fake account ခဲ အဝဲဒၣ်တဲပြဲၢ်အီၤဒီးခဲ ခဲတန့ၢ်ဘၣ်. စကဲမူအိၣ်ဖဲလဲၣ် စကဲမူဒၣ်ဝဲအကစၢ်တၢ်လီၢ်တၢ်ကျဲလီၤ. ဟီဝါဟီဘီနီၢ်ဖီလာ် နီၢ်ဖီလာ်က့ၤလီၤလၢသုးက့လွံၢ်န့ၣ် ဟးဒိတၢ်ဂီၤမးတဘူၣ်ဘၣ်, နဟါ, ကိးထီၣ်လၢပှၤဝၤတဂၤဟးဒီးလံ, ဟးလၢပှၤဝၤဒီးလံ, မ့မ့ၢ်လၢမ့ၢ်အိၣ်လၢ Netherlands အီၤဒ်န့ၣ်, တၢ်အံၤ KNU နီၤ, KNU သွံၣ်နီၤ, တၢ်အံၤန့ၣ် အဝဲဒၣ်ကီၢ်သူလ့ၤသွံၣ်စံးစံး, ဃ့ဘူၣ်တၢ်ဃ့မတၤဒုတၢ်က့ၤလီၤလၢနဟီမၤဖျါသးမးတဘူၣ်ဘၣ်. အအံၤဘိးဘိးဒၣ်လၢအဘိးဘိးကဟးက့ၤထီၣ်ဒီးမး ခံသီသၢသီန့ၣ် ကဃ့ဘူၣ်လီၤဒီးတၢ်ဒီးကသူၣ်ဂဲၤထီၣ်ဒီး တတၢ်အိၣ်လၢပၢအီၤလၢ Netherlands ဒီးလံ အတၢ်အိၣ်မူယဲၢ်န့ၣ်လီၤ. အတၢ်အိၣ်မူလၢခါကအိၣ်မူဝဲဒၣ်ဖဲလဲၣ်, အဆိဒၣ်အက့ၤလီၤတုၤယသ့ၣ်ညါဘၣ်သ့ အက့ၤလီၤတုၤဒီးလံ ပှၤညီဖံးအီၣ်မၤအီၣ်တမုာ် နဘၣ်က့ၤတူၢ်ငါနသးယဲၢ်န့ၣ်လဲၣ်. ဘၣ်ဝံၤဒီးတနံၤညါအံၤ အလဲၤမၤဘူၣ်ဒၣ်ဆီဒံၣ်ပှဲၤကးလဲၣ် ဆီဒံၣ်ဖဲလဲၣ်, အလဲၤမၤဘူၣ်ဒၣ်ဆီဒံၣ်သၢကး လၢမတၤဒုဘိတခါန့ၣ်လဲၣ်. ဝံၤလီၤန့ၣ်ကွဲးလီၤပျးဝဲဒၣ်အခိၣ်တီန့ၣ်လၢလၢ ဘၣ်ပျးတီသူမုၣ်တဲဝဲဒၣ် လၢပမ့ၢ်မၤဘူၣ်တၢ်န့ၣ်, တီသူမုၣ်တခဲဘၣ်သုမၤဘူၣ်တၢ် ဝဲတီသူမုၣ်မၤဘူၣ်တၢ်န့ၣ် နမ့ၢ်တီသူမုၣ်မၤဘူၣ်တၢ်လၢအစ့ဘၣ်, တီသူမုၣ်မၤဘူၣ်တၢ်န့ၣ် လၢလၢတီသူမုၣ်န့ၣ် အဝဲဒၣ်ပကတဲလဲၣ် အစီအဆှံအတီအလိၤအဃိသတးန့ၣ် ပှၤနာ်အီၤဒီးပှၤဟဲဆှၢစ့မၤဘူၣ်ဒီး တီသူမုၣ်မၤဘူၣ်ဘၣ် မၤစၢၤဘၣ်ပှၤကညီလၢဘၣ်သးမၤဘူၣ်တၢ်တဒူၣ်န့ၣ်ဃီလီၤ. တမ့ၢ်လၢယကလဲၤပှ့ၤန့ၢ်ဆီဒံၣ်သၢကးလွံၢ်ကးဖိလီၤ ယကဟးဆဲးကွၢ်ယသး, ယတဲနၤ quality လီၤဆီ, quality အီၤဒီးလီၤဆီ, အဝဲဒၣ်တၢ်အိၣ်သးဒီးလီၤဆီအတဒ်သိးဘၣ်. ဘၣ်သးတူၢ်ဧါ, ကၢ်လီၤကိးဝံၤမးန့ၣ် တူၢ်တန့ၢ်ဘၣ် ယတဲနၤ. အအံၤမး အအံၤ မၤလၢဆီဒံၣ်ခံကးသၢကးဖိ, လၢကၠါမီၤလဲၤမၤကဲန့ၣ် အဝဲဒၣ် အ bodyguard မးန့ၣ် တၢ်ယကဲအံၤ စကဲမူမၤဘူၣ်ဒီနံၤဒံး ဘၣ်လိၣ်လၢအဝဲဒၣ်က့ၤလီၤကွၢ်ဘၣ်. ကွဲးလီၤပၠးဝဲဒၣ်အခိၣ်တီလၢ ကွဲးလီၤပၠးဝဲဒၣ်လၢအခိၣ်တီကဲသိးဒီးလၢလၢကလဲၤ ဘၣ်တဲပၠးဘၣ်ယၤမး တဲဝဲဒၣ်, တဲဝဲဒၣ် ပမၤစၢၤတၢ်ဘၣ်ပာ်ဖျါထီၣ်ဆူတီသူမုၢ်နီၢ်ဟိးထဲအဃိ တဲဝဲဒၣ် report to KTLA scammer အဂီၢ်. နသု scam ပှၤညီ တဲတဂ့ၤ, နသုမးန့ၣ်သု scam ပှၤညီမး, အသု scam ပှၤညီမး အဝဲဒၣ်တန့ၢ်ဘၣ်ခီဒံး, နမ့ၢ် ပှၤသုအါထီၣ်ကိာ်ပူၤ, ပှၤသုအါထီၣ်ကိာ်ပူၤန့ၣ် ပှၤပ့ၤပှၤ phone လီၤ, သုအါထီၣ်ကိာ်ပှၤပ့ၤပှၤ phone လီၤ, လၢသုကဃ့တၢ်မၤစၢၤလၢသုကမၤစၢၤပှၤညီန့ၣ်အိၣ်ဖဲလဲၣ်. ဆီဒံၣ်သၢကးဖိ, နခဲ အဝဲဒၣ်နခဲ တၢ်မၤသးတဘၣ်နီတမံၤမံၤဘၣ်. ဆီဒံၣ်သၢကးဂ့ၤ ကိၣ်ခံဘိၣ်ဂ့ၤလၢတၢ်နုၢ်ထံတပူၤ ကဲသိးဒီးလၢအဝဲလဲၤဒုးအီၣ်တၢ်ဖိသၣ်ကိၣ်လၢလၢဟၢဖဲလဲၣ်, လၢအက့ၤလီၤလၢညါခါတဘျီန့ၣ်, အဝဲဒၣ်တၢ်ဆၢထံတပူၤလၢကိၣ်တဘိၣ်န့ၣ် တၢ်ဆၢထံတပူၤလၢကိၣ်တဘိၣ်န့ၣ်, အဝဲလဲၤဒုးအီၣ်ဝဲဒၣ်န့ၣ်, ဒုးအီၣ်ခီ, ယဲယတပာ်တၢ်နီတမံၤဘၣ်, မၤစၢၤမ့ၢ်န့ၢ်တမံၤန့ၣ် မၤစၢၤခီ, နမၤလဲၤမၤစၢၤန့ၢ်အဝဲကစၢ်လိတတိၢ်မး ယတတဲနၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢပကဘၣ် competition ပကဘၣ်မၤဝဲဒၣ် competition န့ၣ် တမ့ၢ်လၢဘၣ်အ့ၣ်လိာ်သးဘၣ်. ပကဘၣ်မၤ competition ဘၣ်ဃးလၢတၢ်ဆီၣ်ထွဲမၤစၢၤအဂီၢ်. ယဘၣ်သးနၢၤစကဲမူ ဂုာ်ကျဲးစၢးဃုတၢ်ဆီၣ်ထွဲမၤစၢၤလၢအါန့ၢ်စကဲမူမၤစၢၤခီ, ယဲယဘၣ်သးမၤနၢၤနၤ ယကမၤဃုဒၣ်, ပှၤကညီလၢကကဲဘျုးကဲဖှိၣ် ပှၤကညီလၢကအီၣ်ဘၣ်န့ၣ် ပပှၤကလုာ်လၢထံလီၢ်ကီၢ်ပူၤလီၤ. အဝဲန့ၣ်န့ၣ် ကဲဒၣ်တၢ်တခါလၢအလဲၤထီၣ်လဲၤထီ, မၤခီ ပဂုာ်ကျဲးစၢးမၤသ့မးန့ၣ် မ့ၢ်လၢဟးလူၤဂုာ်န့ၢ်လိာ်သးဖိ ဟးဂုာ်န့ၢ်လိာ်သးဂီၤ တၢ်တဒူၣ်န့ၣ်ဟီန့ၣ် အဝဲလီၤရၢလီၤစၢလၢပဝဲဒၣ်ပှၤကညီဖိအကျါ. နမၤနဆီဒံၣ်သၢကးဖိဒီးမနုၤန့ၣ် နတဘၣ်လီၤကွၢ်လၢစကဲမူမဲာ်ညါဝဲလဲၣ်. တၢ်လၢတၢ်မၤဘူၣ်န့ၣ် တမ့ၢ်လၢပဘၣ်ကွၢ်ဘၣ်, ကဘၣ်ဟဲလၢပသူၣ်ပသး. ကဲသိးဒီးတၢ်မၤဘူၣ်လၢယပာ်အီၤလၢ Facebook ပူၤန့ၣ် တမ့ၢ်ယစ့ဘၣ်. ယကိးထီၣ်သုတၢ်ဆီၣ်ထွဲမၤစၢၤကိးနံၤဒီး မ့မ့ၢ်လၢယဆှၢလၢ Noble ထံဝါတခါန့ၣ်ဟီဒ်န့ၣ်, န့ၢ်လၢ dollar န့ၣ် တမၢလၢတပီၢ် 70, ယဆှၢအီၤဒ်တမၢခံပီၢ် တၢ်ဝဲဟ့ၣ်အါထီၣ်လၢခံတပီၢ်အဃိန့ၣ်, က့န့ၣ်န့ၢ်ဝဲဒၣ် 4 ကလးလၢ သၢမၢလၢဃုပီၢ်, ဝံၤလံတၢ်တခါန့ၣ် တၢ်လီၢ်တခါန့ၣ် အ့စ့လံ, အအံၤတၢ်တခါန့ၣ် ယန့ၢ်ဒီးလၢတမၢဃိးပီၢ်တခါအံၤန့ၣ် တနံၤညါအံၤလၢဖဲမဟါကန့ၣ် ယန့ၢ်ဝဲ 2 သီဂီၢ်န့ၣ် န့ၢ်ဝဲတမၢဃိးပီၢ်အံၤန့ၣ် တဆှၢဘၣ်ဒံးဘၣ်. ယကဘၣ်မၤလီၤတံၢ်မၤလီၤဆဲးဒၣ် လိၣ်ဘၣ်မတၤဒ်လဲၣ် လိၣ်ဘၣ်လၢပ့ၢ်ပိာ်ဃီ လိၣ်ဘၣ်လၢမတၤဒ်လဲၣ်အဃိန့ၣ် ယဘၣ်မၤဒံး, အအံၤက့တဘၣ်နီတဘၣ်ဘၣ်ဘၣ်. ဝံၤန့ၣ်ယမၤန့ၣ် ဘၣ်မနုၤဃိသးလၢယဘၣ်တီၣ်ဖျါထီၣ်လဲၣ်. သုဆိကမိၣ်လၢယမၤအိၣ်မဲာ်န့ၣ် ယဘၣ်တီၣ်ဖျါထီၣ်ဝဲ ပှၤဟဲဆှၢက့လၢယအိၣ်ဒီး ယဘၣ်ပာ်ဖျါထီၣ်, ယဆှၢန့ၢ်ပှၤတဘျီတခီၣ် ယဆှၢန့ၢ်ပှၤကစၢ်ယဲလၢယနီၣ်ဘၣ်ကစၢ်တဒူၣ်န့ၣ် ယနီၣ်ဘၣ် Facebook မံၤဒူၣ်န့ၣ်, မ့ၢ်တဝံၤ မ့ၢ်တဆှၢကစၢ်န့ၣ် တီၣ်လၢ Facebook ဒီး ယမၢဝဲသ့ၣ်လဲၤကွၢ်ဝဲဒၣ်ဖဲန့ၣ်, က့န့ၣ်တုၤလီၤစါလဲၣ် န့ၢ်စါလဲၣ် ယတဲအီၤလၢလဲၤခိၣ်မးမး, ဒီးယဆှၢလီၤစါလဲၣ် ယတဲမးမး, ဘၣ်ဒီးပှၤလဲၤမၤဘူၣ်မတၤလဲၣ် ယတဲလီၤ. အဝဲသ့ၣ်ဆိကမိၣ်ဒၣ် အဝဲသ့ၣ်ကွဲးလၢတီသူမုၣ်မး ကဲသိးဒီး ကွဲးထူခုၣ်မ့ၢ်ဂ့ၤ နီၢ်ဆၢၣ်တိၣ်သ့ၣ်မ့ၢ်ဂ့ၤ အဝဲဒၣ်တကျ့မဲာ်ခရံာ်ဒီး အကွဲးအတီသူမုၣ်ဆိကမိၣ်အကဆါန့ၣ်, ယကဲတီသူမးန့ၣ် ယကတဲပၠးသုမးသုသ့ၣ်ညါလီၤ. ယမံၤလၢမူခိၣ်ဖီမးန့ၣ် ယတဲပၠးသုမးသုသ့ၣ်ညါလီၤ. ယတၢ်လၢသုသ့ၣ်ညါ သုကိးဆါသးယၤ သုကိးဆဲး သုဆိကမိၣ်လၢအကဆါသးယၤ ကဆဲးအဲၣ်ယၤတဒူၣ်အံၤမးန့ၣ် ယတဲပၠးသုမးသုသ့ၣ်ညါလီၤ. ဝဲဒၣ်ပှၤန့ၣ် ပ identity န့ၣ် ပတ lie နီတဘျီဘျီဘၣ်. ပမိၢ်ပှၤကညီပပၢ်တီသူအဘၣ်လီၤန့ၣ်, ကဲသိးဒီးဟၢကွဲးထူခုၣ်န့ၣ်, ကဲကၠိသရၣ်ညါဒီး, ကဲကၠိသရၣ်လၢဒဲကဝီၤပူၤလီၤဒီး လံာ်ကညီတထီၣ်ဘၣ်နီတဘျီဘၣ်မ့ၢ်ဝဲလဲၣ်. တီသူဘှဲကညီ တီသူဘှဲၡီပိၣ်န့ၣ် ကဲဒၣ်ကညီတကလုာ်ဃီမး, တၢ်တဒူၣ်န့ၣ် သုမ့ၢ်တသ့ၣ်ညါဘၣ်ခီဒုဒီး သုကဲကၠိသရၣ်နာ်က့ အဘျုးအဖှိၣ်ဝဲလဲၣ်, ပှၤမၤလိန့ၢ်တၢ်န့ၣ်နီတမံၤဝဲလဲၣ်, ကညီ history မးသုတသ့ၣ်ညါပတီၢ်တထဲန့ၣ် အဝဲသ့ၣ်ဆိကမိၣ်ဝဲဒၣ် အဝဲသ့ၣ်ဆိကမိၣ်ဒၣ်လၢ တီသူမုၣ်န့ၣ် ကဆါသး, တဆါသးဘၣ်, ယပၢ်တီသူဒီး, မ့ၢ်ယၤ, တၢ်မ့ၢ်တၢ်တီဒီး, အကလဲၤဆါသးလၢကျဲမတၤဒုတဘိလဲၣ်, မ့ၢ်လၢကီၤလၤ, တၢ်လၢကီၤလၤန့ၣ် မ့ၢ်လဲၤကိးကီၤလၤဝဲသးပှံထီၣ်နၤမ့ၢ်, ကဲသိးတီသူတဂၤအံၤန့ၣ် အ့စ့လီၤ, identity န့ၣ် open လီၤ, အမ့ၢ်တဲသုအမးသုတသ့ၣ်ညါဘၣ်ဟီနဟါ ပဂ့ၢ်ပကျိၤပတဲသုမးသုသ့ၣ်ညါ သုသ့ၣ်ညါလၢပအိၣ်လီၤ သုက့ၤကိးဆဲးပှၤကဆါလၢကျဲမတၤဒုတဘိလဲၣ်. ဆိကမိၣ်ပၠးစၢ် ယကတဲနၤ တဲလၢလၢ black Karen တဂ့ၤ, အအံၤန့ၣ် ယတ live လၢ filter effect ပၣ်ဘၣ်, အဝဲဒၣ်ယ live အံၤန့ၣ် ယညၣ်အူကယဲအံၤလီၤ. ပှၤကညီလၢအညၣ်ဝါတမးယၤတဒူၣ်န့ၣ်, အဖျါပှၢ်တမးယၤကၢ်တလၢယသကိးတဒူၣ်န့ၣ်, ဝဲဒၣ်ပှၤန့ၣ်သညိဆိ, ပှၢ်တန့ၢ်ဘၣ် အိၣ်ကဲလီၤ. ပဂ့ၤ, အဃိန့ၣ် ပှၤတဒူၣ်န့ၣ် အဝဲတီၢ်အုၣ်တီၢ်ပူၤလီၤ အဝဲသးကဲပှၤနထံၣ်ဧါ. တမ့ၢ်ပသူယဲသိးကီၤလၤမုၣ် ကၢ်ပျံၤမုၣ်, တၢ်အံၤပှၤကညီသူ, ပှၤကညီမုၣ်အညၣ်သူလၢကၢ်ပျံၤမုၣ်အညၣ်သူန့ၣ်, အဝဲဒၣ်အ quality different, quality is not the same. အဃိန့ၣ် နီၢ်ဆၢတိၢ်န့ၣ် သုဆဲးစး နီၢ်ဆၢတိၢ် နီၢ်ဆၢတိၢ် နီၢ်လၢသုးက့လွံၢ်န့ၣ်, ခဲခဲအံၤန့ၣ် ပၠးသးတဘူၣ်ဘၣ်, ဟးမးန့ၣ် ဟး live တဘူၣ်ဘၣ်, ဘၣ် live လၢ ဘၣ်ဟး live လၢကၠါမီၤ ကၠါမီၤဟးမး ကဲသိးဒီးလၢ အဝဲကဲလၢယဟးမး ယဟးဟ့ၣ်မၤဘူၣ်ဒၣ်မတၤဒုတဒူၣ်န့ၣ် ဆိကမိၣ်ယကစၢ်က့ယၤသ့, လၢအကစၢ်ကျိၤကျါဒၣ်ဝဲစကဲမူမၤ, ပှၤတဲဆါယၤ ယကစၢ်က့ၤမး, ဂ့ၤလီၤ မၤခီ တဘၣ်မ့ၢ်လၢ နဘၣ်နသးကဲစကဲမူဒီး နဘၣ်သး နထံၣ်လၢစကဲမူမၤယဲန့ၣ်ဒီး နမ့ၢ်ဖျါမး နကဂ့ၤယဲန့ၣ်ဟီဒုန့ၣ် မၤတဂ့ၤ လၢာ်နစ့လံန့ၣ် မၤလၢတၢ်သူၣ်အိၣ်သးအိၣ်, တၢ်လၢတၢ်မၤဘူၣ်မၤတီၢ်န့ၣ် ပမၤအိၣ်မဲာ်တန့ၢ်ဘၣ်. စ့လၢာ်လံမ့ၢ်ဧါ, မၤန့ၢ်လၢန့ၢ်တၢ်ဘူၣ်တၢ်တီၢ်သ့, နလဲၤမၤန့ၢ်အိၣ်ဖဲန့ၣ် ကစၢ်မဲာ်လၢနကကွၢ်ဖဲလၢစကဲမူလီၤဘျီဒီး I'm sorry လီၤဝဲန့ၣ်, ဝဲန့ၣ်န့ၢ်ဘူၣ်န့ၢ် အတန့ၢ်ဘူၣ်ဘၣ်. အအံၤ အအံၤ နီၢ်ဆၢတိၢ်က့ၤလီၤဒီးလံ, သုးရ့ၣ်ခိၣ်ဧါ, သုးဒ့ခိၣ်ဧါ, ကဘၣ်သံဖဲလဲၣ်တဂၤဒီးလဲၤအိၣ်ခိးကွၢ်ပၠး, အကဘၣ်သံဒီးလီၤတယံာ်ဘၣ်. အအံၤဖဲမဟါကတဟါန့ၣ် ယကွၢ်မုာ် KNLA ကဒဲကဒဲ KNLA လၢသုးက့ဃုဟီၣ်ကဝီၤ လၢသုးက့လွံၢ် သုးက့လွံၢ် KNLA န့ၣ် ဟုတ်တယ် ငါတို့တွေကလေ ချောလိုလို့ သူများမနာလိုဖြစ်တာ သိလား။ အဲဒါကြောင့်မလို့ အတီသူလာဘာတွေလား တီသူန့ၣ် အဂ့ၤနမးန့ၣ် နီၢ်ဆံးကၢတလၢဖိဝါဒံၣ်ဒၢန့ၣ် လၢတဟၢဝဲဒၣ်တၢ်အုးမုၢ်တဒုန့ၣ် ကဘၣ်သးကိးဆံးဒၣ်လၢတီသူ, နမၤနကွဲးထုခုၣ်တဂၤဒီးညၣ်ဝါဖဲလီၤ. တိၢ်ဒၣ်ပိာ်ခွါကဲပယီၤ, ပယီၤသုးဒးဘီလဲၤဖီၣ်န့ၢ်ဝဲဒၣ်တအီၣ်ဘၣ်မ့ၤအီၣ်ဘၣ်ထံဘၣ်လၢအနွံတဒူၣ်န့ၣ်ညါဒီး မ့ၢ်တကဲဒဲဝီၤခိၣ်ဘၣ်မးန့ၣ် ပှၤလံၣ်တဘ့ၣ်မးတမၤဘၣ်, မ့ၢ်တကဲဒဲဝီၤခိၣ်ဖိခွါမး ပှၤလံၣ်တဘ့ၣ်မးတမၤဘၣ်ဒံးဘၣ်. တၢ်တဘျီခီန့ၣ် ပိာ်မုၣ်န့ၣ် ဝဲကွၢ်ဒၣ်လၢနမိၢ်နပၢ်သ့ၣ်အရှဲဝါအံၤမး, ပှၤန့ၣ်ကဲသးပှၢ်ဖိခွါ ပှၤန့ၣ်ကဲသရၣ်မုၣ်ဖိခွါန့ၣ် ပှၤလူတစဲးဖိကဲန့ၣ်, မ့တမ့ၢ်လၢကဲကဝီၤဒ့ခိၣ်ဖိခွါဘၣ် ဟၢ လီၤဒိလၢတၢ်လံၣ်လၢထုး တၢ်နးသံ အအံၤန့ၣ် လဲၤကိးဝဲလၢ အ Facebook ပူၤန့ၣ် အိၣ်ကွဲးကွဲးဒၣ် မ့ၢ်မတၤဒု မ့ၢ်နတၢ်အိၣ်မူန့ၣ် မတၤဒု ပှၤတၢ်အိၣ်မူ ဟးကွဲးဝဲတၢ်အိၣ်မူ ကစၢ်တၢ်အိၣ်မူအကွၢ်လီၤဘၣ်. အဃိန့ၣ် ပှၤတဒူၣ်န့ၣ် အိၣ်မူယဲယဲန့ၣ်လီၤ. နီၢ်ဆၢတိၢ်တတဲတၢ်ကစီၣ်ဘၣ် ခံသီသီတၢ်ဂ့ၢ်မတၤဒ်လဲၣ် အက့ၤလီၤလၢန့ၣ် န့ၣ်ဒီးပိာ်ခွါလၢသီတဂၤလံဒီး ပှၤတဒူၣ်န့ၣ်အိၣ်ယဲန့ၣ်လီၤ. ပိာ်ခွါမ့ၢ်တအိၣ်ဘၣ်န့ၣ်တက့ၤဘၣ်. ပှၤပိာ်ခွါအိၣ်လီၤပှၤက့ၤ ကဲသိးဒီးပှၤနာ်က့ ပမ့ၢ်စွဲထီၣ်တဂၤဂၤယၤ ပက့ၤလဲၤလါသ့ၣ်ဝံၤလီၤ. ကဲသိးပကက့ၤဘၣ်လၢအပိာ်ခွါအိၣ်န့ၣ် ပတဲအၢဒီး KTLA လဲၤလိာ်ဝံၤလီၤ. တၢ်ပမ့ၢ်တဲအၢ KTLA ခီဒ်န့ၣ် ပက့ၤဘၣ်ပျီပျီဖျါဖျါမး, ပက့ၤဘၣ်ပူၤ. ပမ့ၢ်တတဲဆါ KTLA ဘၣ်ခီဒ်န့ၣ် ပက့ၤဒ်အီၤ ပှၤကမၤသံပှၤ ပှၤကစၢၢ်လီၤပကိာ် ပှၤကထိၣ်ထွံလီၤဘၣ်လၢသူမှဲကျိပူၤ လၢဃိၣ်လိာ်ကျိပူၤတဲသု. အဃိသတးန့ၣ် ကဲသိးဒီးလၢနတၢ်ကူၣ်ကစ့ ကဲသိးဒီးလၢနမ့ၢ်ဘၣ်သးဟံးနဝၤလၢယိၤကီၢ်ဒီး နဘၣ်က့ၤမၤလၢလၢ KNU အကျါလီၤ. နမ့ၢ်မၤ KNU အကျါဘၣ်မ့ၢ် နခိၣ် နဟးက့ၤထီၣ်နခိၣ်သၣ်ဃံတအိၣ်ဘၣ်. အဃိန့ၣ် ဘၣ်ဘျီန့ၣ် အဝဲဟးသိၣ်ပၠးညီသုကဲမိၢ်န့ၣ်ကဲဒၣ် မိၢ်တဂၤန့ၣ် ကွၢ်ဖိပှဲၤထံလဲၣ်. မိၢ်တဂၤန့ၣ် တကွၢ်ဖိနီတထံၣ်မး. နကဲသိးဒီးလၢပှၤကညီလၢအိၣ်လၢနီၢ်ဆၢတိၢ်အိၣ်သ့ၣ်အတကရူၢ်န့ၣ် အိၣ်ဟးဆိတၢ်လီၤ. ခဲခဲန့ၢ်ဝဲဒၣ်ဟၢတၢ်ဂံၢ်တၢ်ဘါလၢနလီၤအဲၣ်ဖီတဂၤသဲးဝဲလဲၣ်လိၤ, ပှၤကညီတနီၤကိၢ်ဂီၤလီၤအဲၣ်ဖီ ယတကိၢ်တဂီၤဘၣ်ယဲလီၤအဲၣ်ဖီ. ပှၤကညီလၢအတဲတၢ်မ့ၢ်တၢ်တီန့ၣ် အပျးအသးဘူး, ပှၤကညီလၢအတဲတၢ်တဂၤ ပှၤကညီတဂၤတဂၤအဂ့ၢ်မ့ၢ်ဘၣ်မ့ၢ်လိၤမ့ၢ်ဃီၤ ယဲသိးတဲသရၣ်အူကွဲၤမ့ၢ်ဂ့ၤမ့ၢ်ဘၣ်န့ၣ်, အကွၢ်လီၤ social media အဖီခိၣ်တဲဝဲဘူးလီၤ. ဝဲန့ၣ်ဟးတဲလၢပှၤလီၢ်ခံအဃိ တဲလၢပှၤလီၢ်ခံတဲပာ်ဖျါသးတဘူၣ်ဘၣ်န့ၣ် သုတလိၣ်လဲၤခဲဘၣ်, သုတလိၣ်ခဲထဲန့ၣ်ထၢဘၣ်. နကွၢ်စၢ်ကတီၢ် ခရံာ်ဟံးရိၤသ့ၣ်ကိးဒၣ်တီသူတီသူတီသူန့ၣ် အကဲမတၤဒ်လဲၣ် ဟဲလီၤစၢၤလီၤသွဲၣ်ဖဲလဲၣ်မးတသ့ၣ်ညါ. နီၢ်ဆၢတိသ့ၣ်တဲတီသူတီသူ အဝဲဒၣ် အဝဲတီသူဟဲလီၤစၢၤလီၤသွဲၣ်မးတသ့ၣ်ညါ. နကွၢ်လၢကၠိသရၣ်တဂၤန့ၣ်မးမး ကၠိသရၣ်တဂၤန့ၣ် သိၣ်လီၤလၢဒဲကဝီၤပူၤလီၤဒီး တထီၣ်ဘၣ်လ့ၤကညီဘၣ်ဒ်မ့ၢ်ဝဲလဲၣ် မးတသ့ၣ်ညါ. အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ် အဝဲသ့ၣ်အတၢ်အိၣ်မူအသကဲးပဝး အကျၢ history ထဲလဲၣ် အကျၢကညီတၢ်စံၣ်စိၤတဲစိၤထဲလဲၣ် ဝံၤလံဒီး နတလိၣ်လဲၤအ့ၣ်လိာ်သးဘၣ်န့ၣ် မ့ၢ်ဧါ. အဃိန့ၣ် ခဲခါအံၤန့ၣ်လၢသုးက့လွံၢ်န့ၣ် ဖဲပူၤကွံာ်ခံသီတသီလီၤ. ခံသီပမ့ၢ်ပာ်လီၤလၢအမဲရကၤကီၢ်, ခံသီ ပူၤကွံာ်လၢခံသီလၢယိၤကီၢ်န့ၣ် KNLA အချင်းချင်း ခးလီၤမုာ်သးမုာ်, ဟါ, သုးက့ဃုလၢသုးက့လွံၢ် KNLA အချင်းချင်းက့ၤခးလီၤသးမုာ်, တလိၣ်လၢအဝဲဒၣ်တမျၢ်ခးလၢၤမုာ် ဟါ, တလိၣ်မုာ်လၢတမျၢ်ခးမုာ်, တမျၢ်အိၣ်လၢအကစၢ်လီၤလီၤ. အဝဲသ့ၣ်တဒူၣ်န့ၣ်လီၤ, ဂုာ်စိဂုာ်ကမီၤဂုာ်တၢ်လီၢ်တၢ်ကျဲဘျီက့ၤခးကဒါလိာ်သး. အအံၤအဝဲသ့ၣ်တၢ်ဂ့ၢ်တရှဲန့ၣ်ဘၣ်, ကစဲးအ့ၣ်လိာ်သးဒံး. အဘၣ်လဲၣ်, တၢ်လၢသုးက့လွံၢ်န့ၣ် နလဲၤလီၤန့ၣ် နကဘၣ်ကနၣ်အဝဲသ့ၣ်ကလုၢ်. အဝဲသ့ၣ်မ့ၢ်တဲနၤ နဘၣ်အိၣ်ဒၣ် standard နဘၣ်အိၣ်ဒၣ်တမိုင်ခံမိုင် နကဘၣ်အိၣ်တမိုင်ခံမိုင်လီၤ. နကအိၣ်ကဲသိးဒီးလၢပဟဲလီၤဒီး ကီၢ်သူလ့ၤလီၤဒီး ပအိၣ်ပကစၢ်တၢ်လီၢ်တၢ်ကျဲနာ်က့ဒီး ဝဲအံၤန့ၣ် ပကဲ KNLA ဖီၣ်စုကဝဲၤဒ်သိးလီၤ. ကဲသိးဒီးလၢကအိၣ်လၢကစၢ်ဒၣ်ဝဲကမး, သုးက့လွံၢ်တဟ့ၣ်တၢ်ပျဲနၤနီတခီခီ အဃိသတးန့ၣ် လၢတၢ်ဂ့ၢ်ယဲန့ၣ်အဃိန့ၣ် အဝဲသ့ၣ်အဆံးဆံးက့ၤခးလီၤကဒါသးမး, တမျၢ်အဲၣ်ခွံအိၣ်လၢကစၢ်ကျိၤကျါလဲၣ်. တလိၣ်လၢသုး ယတဲသု KTLA အိၣ်လၢသုးက့လွံၢ် အိၣ်လၢသုကစၢ်ကျိၤကျါန့ၣ် တလိၣ်ဟးခးအဝဲသ့ၣ်ဘၣ်. အဝဲသ့ၣ်မ့ၢ်လဲၤလၢသုတၢ်လီၢ်ဒီး ဒီသဒၢသးသမူဒ်သုမ့ၢ်ဘၣ်ခးသုကဘၣ်ခး, မ့မ့ၢ်လၢဘၣ်ဟးလူၤဃုခးမတၤဒ်လဲၣ် မၤသံကဒါသုပှၤကလုာ်မၤတဂ့ၤ. အဝဲသ့ၣ်တဒူၣ်န့ၣ် ခီဖျိလၢတၢ်သူၣ်လီသးကွံအဖီခိၣ်န့ၣ် က့ၤအ့ၣ်လီၤကဒါဝဲဒၣ်ကစၢ်သးကဒဲကဒဲလီၤ တလိၣ်ကိၢ်ဘၣ်. အအံၤ KNU, KNU န့ၣ်အိၣ်ခံယူၢ်, KNU လၢလီၢ်ကီၢ်ထံသဘျ့ကီၢ်သဘျ့တယူၢ်, KNU လၢ NCA တယူၢ်, အတတဲာ်လီၤသးဘၣ်, အ့ၣ်လိာ်သးပိာ်ကစၢ်လၢတၢ်အိၣ်ဖှိၣ်ပူၤန့ၣ်, တၢ်အိၣ်ဖှိၣ်မးတကတၢၢ်ဘၣ်. အန့ၣ်သုဘၣ်သ့ၣ်ညါ, မတၤကလဲၤသူၣ်ထီၣ်ထံသူၣ်ထီၣ်ကီၢ်လဲၣ် မုၢ်မဆါတနံၤညါခး, အအံၤသုးက့နွံ ကၠီၤက့ထါန့ၣ် ပှၤစံၣ်ပြီလီၢ်လံ ပယီၤဟဲထီၣ်ဒီဒူၣ်, ပှၤကခး, မ့ၢ်ခးခီ, ပဖီၣ်စုကဝဲၤန့ၣ် ပကဘၣ်ခးန့ၢ်က့ၤ ပကစၢ်တၢ်လီၢ်တၢ်ကျဲ ပတသူၣ်ထီၣ်ထံသူၣ်ထီၣ်ကီၢ်မ့ၢ်တန့ၢ်ဒံးဘၣ်ဒၣ်လဲာ်န့ၣ် ပကစၢ်တၢ်လီၢ်တၢ်ကျဲန့ၣ် ပကစၢ်ဘၣ်ပၢ, ပကစၢ်တၢ်လီၢ်တၢ်ကျဲန့ၣ် ပကဘၣ်န့ၢ်က့ၤ, ပယီၤမ့ၢ်ဟးထီၣ်လၢပတၢ်လီၢ်တၢ်ကျဲဘျီဒ်န့ၣ် ပပှၤကညီဖိနာ်က့ ကကိၢ်ညၣ်လီၤလၢတၢ်လဲၤထီၣ်က့ၤလီၤ ပနၢ်ပၢၢ် ခးတဒူၣ်န့ၣ်ခးထီၣ်ဝဲ, ဘၣ်ဆၣ်သနာ်က့လၢအဝဲသ့ၣ်ကတဲလၢပကလဲၤလၢ federal ပကလဲၤလၢ independent, ကလဲၤလၢ federal န့ၣ်ကလဲၤ, independent န့ၣ် တဟ့ၣ်ဝဲတၢ်ခွဲးတၢ်ယာ်ဘၣ်, လၢအဝဲသ့ၣ်ကလဲၤ federal တဒူၣ်န့ၣ်မးန့ၣ်, ခံဖုန့ၣ်အ့ၣ်လိာ်သးဒံး, အကလဲၤသူၣ်ထီၣ်မတၤဒ်လဲၣ်. နကစၢ် KNU ယူၤခံယူၤလၢာ်လီၤ. KNU န့ၣ် အိၣ်ဝဲခံယူၤန့ၣ် တတဲာ်လီၤသးဘၣ်န့ၣ်, အကလဲၤထီၣ်ဃူထီၣ်ဖိးအသးလၢ federal လၢ ချင်း ကချင် ရခိုင် လၢကလုာ်ဒူၣ်လၢအဂၤသ့ၣ်တဖၣ်န့ၣ် လၢကျဲမတၤဒ်တဘိလၢကလဲၤသူၣ်ထီၣ် federal လဲၣ်. အဝဲသ့ၣ်ကစၢ်တဒူၣ်မးန့ၣ် တပိာ်ကျိၤလိာ်သး, သးကဲၤလိာ်သး, လီၢ်ကီၢ်စိလီၢ်ကီၢ်ကမီၤ, အဝဲသ့ၣ်န့ၣ် တလီၢ်ကီၢ်တၢ်စိတၢ်ကမီၤဘၣ် တၢ်လၢအဝဲသ့ၣ်န့ၣ် အလီၢ်ကီၢ်ဝဲအစိကမီၤဖဲလၢအမၤအီၣ်စံးဘှါယဲကန့ၢ်အပတီၢ်လီၤ. တၢ်နစိနကမီၤမ့ၢ်အိၣ်ဟီဒ်ဒီး နမၤအီၣ်တၢ်ဖျိဖျိဖျါန့ၢ်မး. အဃိန့ၣ် တၢ်လီၢ်တခါန့ၣ်န့ၣ် နကွၢ်စၢၤမး တၢ်လီၢ်တခါန့ၣ်န့ၣ် PC ကဒဲကဒဲ, အအံၤကကဲ PC ကဒဲကဒဲ, အခိၣ်အနၢ်ထံတန့ၢ်ဘၣ် လၢမနုၤလဲၣ်, တၢ်ခိတၢ်သွဲ, နၤဘၣ်သးလဲၤထၢဖဲန့ၣ် ယၤဘၣ်သးလဲၤထၢဖဲန့ၣ်, KNU ဒ်န့ၣ်လီၤ. KNLA လၢသုးက့လွံၢ်လၢသုးက့ဃုအ့ၣ်လိာ်သးခးလိာ်သးန့ၣ် လၢတၢ်ဂ့ၢ်ဝဲန့ၣ်လီၤ. သုးက့လွံၢ်အီၤဒ်န့ၣ် သးကိၣ်လၢပှၤသုးက့ဃုကဒိၣ်စိဒိၣ်ကမီၤလၢအဖီခိၣ်, တအဲၣ်ဒိးပျဲဝဲဒၣ်တၢ်တမံၤမး တအဲၣ်ဒိးပျဲဝဲဘၣ်. ဝဲတဒူၣ်အီၤဒ်ဒီး ပှၤပျဲလီၤပှၤလၢပခဲအိၣ်တၢ်လီၢ်ဝဲအံၤဒီး ပတန့ၢ်တၢ်ခွဲးတၢ်ယာ်နီတမံၤမံၤဘၣ် ဖဲအိၣ်မးမတၤဒုလီၤ. အဃိသတးန့ၣ် ယတဲနၤ KTLA သ့ၣ်, သုတဘၣ်လိၣ်ဟး fight ဝဲဒၣ်ပှၤကညီနီတဂၤဘၣ်. နီၣ်ဂံၢ်တၢ, တၢ်ဖံးတၢ်မၤအိၣ်န့ၣ် ကွၢ်ထီၣ်ကျဲန့ၣ် လဲၤလိၤလိၤ, ခဲတၢ်လၢ တၢ်ဆံၣ်တၢ်မဲလၢအိၣ်လၢသုကပိာ်သုကပၤနီတမံၤမံၤတဂ့ၤ, လဲၤလိၤလိၤ. ပှၤတဒူၣ်န့ၣ် အဆံးဆံးဒၣ်လဲာ်တကဲၤလိာ်သးဘၣ်. အဃိသတးန့ၣ် အကမၤတံာ်တာ်သုလၢကျဲမနုၤတဘိလဲၣ်န့ၣ် သုကစၢ်ကဘၣ်လဲၤလီၤ. သုတဘၣ်လိၣ်မၤတံာ်တာ်သုသးလၢအဝဲသ့ၣ်ဘၣ်. သုတဘၣ်လိၣ်မၤတံာ်တာ်သးလၢအဝဲသ့ၣ်ဘၣ်. စီၤလူၢ်ဆဲးလီၤအဲၣ်သးခဲခဲအံၤန့ၣ်, ဃ့ဟးထီၣ်လၢလၢ, ဃ့ဟးထီၣ်နာ်က့ တတဲဒဲကဝီၤဖိလၢဟးထီၣ်ဘၣ်, သးကိၣ်ကဲသိး အဲၣ်ဒိးလၢလၢဒဲကဝီၤဖိလဲၤဃ့ဝံသးစူၤလၢ, နမ့ၢ်ဟးထီၣ်ဒုးပှၤမၤတၢ်ဝဲမး, ကဝီၤဒဲ 13 ဘ့ၣ်, ခဲခဲအံၤန့ၣ် leadership college မတၤဒု college အိၣ်ဒီဒူၣ်, ပှၤကညီလၢပၢတၢ်ပြးသ့အိၣ်ဒီဒူၣ်, အဝဲသ့ၣ်ပၢမတၤဒုသ့လီၤ, ဆ့ၣ်နီၤပၢနၤအီၣ်စ့လီၤဒီး, အအံၤတၢ်တခါအံၤန့ၣ်, ပလဲၤထၢၣ်စ့တခါအံၤန့ၣ်, အဝဲဒၣ်ဟၢ 50, နီၢ်တနွံ နီၢ်တလါဒီးဟီဒ်န့ၣ်, ပထၢၣ်တၢ်တခါန့ၣ် တၢ်ဆီၣ်ထွဲမၤစၢၤပိာ်မုၣ်ကရၢ, နီၢ်တလါဒီးမး မ့ၢ်ကပကလဲၤတဲအီၤလၢတၢ်ဂ့ၢ်မနုၤလီၤ, အဘၣ်ကဘၣ်ခဲလၢာ်ထံဝါ, အနီၢ်တလါဒီးမး ပက, အတၢ်ဆီၣ်ထွဲမၤစၢၤဘံၣ်ဘၢ, အဆ့ၣ်နီၤအဆိကမိၣ်တၢ်တဒူၣ်န့ၣ် လၢခးခွဲးတၢ်လီၤ. အဘျုးအဖှိၣ်မတၤဒ်လဲၣ်, တၢ်ကဲထီၣ်မၤသ့ကိးဂၤဒဲး, တၢ်က့ၤအီၣ်တူၢ်အီၣ်ကျိၤတၢ်ယဲန့ၣ် ပအီၣ်တူၢ်အီၣ်ကျိၤတၢ်ဘၣ်ယံၤ, တလိၣ်နီၢ်ဆိလၢပဘၣ်ကဲတၢ်ခိၣ်တၢ်နၢ် ပဖျိကၠိဖျိကီၢ်ဘၣ်, တၢ်လၢတၢ်အီၣ်တူၢ်အီၣ်ကျိၤန့ၣ် ဟဲခီဖျိလၢ နဝဲဒၣ်န ugly mindset လီၤ. နတၢ်သူၣ်က့ၣ်သးကါ အဃိန့ၣ်တဲနၤ KTLA ဖိသ့ၣ်, ဖဲပှၤကတဲသု, ပှၤဆီၣ်ထွဲတၢ်ဖိဧါ, မနုၤမနုၤ သုတဘၣ်လၢသုဟးဂီၤသးဟးဂီၤဘၣ်. ပှၤသ့ၣ်ညါကီၢ်သူလ့ၤတၢ်အိၣ်သးန့ၣ်, အါနမး president စကဲမူတအိၣ်ဘၣ်. ပှၤသ့ၣ်ညါကီၢ်သူလ့ၤတၢ်အိၣ်သး ခဲလၢာ်ခဲဆ့ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ကီၢ်ဆၣ် 27 ဘ့ၣ် လၢပှၤကသ့ၣ်ညါအါနမးန့ၣ် president စကဲမူန့ၣ်တအိၣ်ဘၣ်. President စကဲမူမ့ၢ်တဲသုလၢစးထီၣ်ဆီၣ်ထွဲလံ, ပှၤတဒူၣ်န့ၣ်ကဲထီၣ်သးလံ, ပှၤတဒူၣ်န့ၣ်မၤဃုာ်တၢ်လံန့ၣ် သုစးထီၣ်သ့လံ. လီၤလီၤဆဲးခဲအံၤန့ၣ် ပှၤတဒူၣ်န့ၣ် ပှၤတပံပှၤတကၠီၣ်ဘၣ်, ပှၤမၤအီၣ်တၢ်ပၢၢ်ဆၢ, ပှၤကၢၣ်သံကျူသံမၤအီၣ်တၢ်ပၢၢ်ဆၢ. ယမ့ၢ်တဲသုန့ၣ် သုဆိကမိၣ်လၢ အဝဲဒၣ်ဟၢစကဲမူတဲဟးဂီၤ, ပှၤကညီလၢအဝဲသ့ၣ်ညါတၢ်မ့ၢ်တၢ်တီဒီးလဲၤခီဖျိဘၣ်တၢ်န့ၣ် အတတဲလၢစကဲမူတဲဟးဂီၤတၢ်နီတခီခီဘၣ်. ပှၤကညီလၢအခိၣ်သၣ်ဃံဖးဒိၣ်ဖးဒိၣ်ယဲသိးသးစ့ၤအူ, နါဒ့ခံပူၤဖးလဲၢ်ဖးလဲၢ်ယဲသိးဒီးနီၢ်ဆံး, တၢ်မၤဟးတ့ၢ်မ့ၢ်အီၣ်မးတဂၤန့ၣ်, မ်ဒီးပှၤကညီလၢမၤတၢ်လၢ ပိာ်မုၣ်အိၣ်တဂၤခံဂၤက့ မၤနးခးဝဲန့ၣ် အဝဲလၢပယီၤသ့ၣ်တဖၣ်န့ၣ်, ပှၤတဒူၣ်န့ၣ်န့ၣ် နဖဲးတဖဲးပ့ၢ်မးတဂၤဘၣ် နဖဲးပ့ၢ်ဒံးဝဲတဒူၣ်န့ၣ်, ပှၤတဒူၣ်န့ၣ် NUG အီန့ၣ်ဘံဘၣ် ဘၣ် NUG အီလဲၣ် ဌာနချုပ်မှာ မရှိတဲ့လူတွေ နေရာတော်မှာ မရှိတဲ့လူတွေ ဘာအစိုးရလဲ က့ၤဆိကမိၣ်စါ, နကမၤန KNU ဒီးဂုၤလီၤသးဆိလၢဂုၤလီၤသးကမီၤ ကဆ့ၣ်နီၤအိၣ်ဖှိၣ်ကတဲသကိးတၢ်မး တသ့နီတခါ, တဲလၢအကမၤဖှိၣ်က့ၤဝဲဒၣ် DKBA, PC, BGF, KTLA လၢ KNU တၢ်ကရၢကရိပူၤခဲလၢာ်, နတဲလၢကမၤဖှိၣ်က့ၤ မုၢ်လၢ်တဂ့ၤ, အဝဲသ့ၣ်ကစၢ်ဒၣ်ဝဲမး မးတဖှိၣ်ဘၣ်, အ့ၣ်လိာ်သးညါကဲထွံၣ်, လဲၤအိၣ်ဖှိၣ်န့ၣ် တၢ်အိၣ်ဖှိၣ်တကတၢၢ်နီတဘျီဘျီဘၣ်, တဲလၢ ဘၣ်အိၣ်ဖှိၣ်တဲတၢ်ဃူတၢ်ဖိး ပှၤလဲၤတုၤ တဲအါလိာ်သးခံထံၣ်သၢထံၣ် နဝံထီၣ်ထၢၣ် ယဝံထီၣ်ထၢၣ်က့ၤ, တၢ်ယဲန့ၣ် နကလဲၤသူၣ်ထီၣ်ကီၢ်ဖဲလဲၣ်, လဲၤသူၣ်ထီၣ်ဒၣ်ထွံၣ်ကီၢ်န့ၣ် နဘၣ်ဆ့ၣ်နီၤပၢတၢ်ဒ်သိးထွံၣ်န့ၣ်, နဆ့ၣ်နီၤတတုၤဘၣ် နဆၢထၢၣ်ဆ့ၣ်နီၤတုၤဘၣ် ဆၢထၢၣ်ဘၣ်ပၢကဒါဒီး ယတဲသု, လၢညါခါယဲသိး DKBA တဲပၠးဝဲဒၣ် DKBA, PC, ရှိသမျှအပေါက်တွေ ပိတ်နေကြတယ်. NUG ဟဲလၢ ဗမာလူမျိုးပြောမယ်ဆိုရင် NUG ကကောင်းတယ်, တိုင်းရင်းသားအစိုးရ ဘာတွေညာတွေ, အော် NUG ကလေ မြန်မာနိုင်ငံ အေးချမ်းအောင် လုပ်ပေးမယ် ဘာတွေညာတွေ, ဘာလဲ, NUG လူတွေအကုန်လုံး ဒီမှာ အမေရိကန်မှာ အကုန်လုံးရောက်နေပြီ. အကုန်လုံး သူတို့ အမေရိကန်မှာ ရောက်ကုန်ပြီ. ကြာခဲ့တာ ငါတို့ရဲ့ကရင် ဒုက္ခသည်စစ်စစ် ငါတို့ရဲ့ကရင် ကြာခဲ့တယ်. ပြန်စဉ်းစားကြည့်စမ်း. ဘယ်လောက်ထိ ရင်နာလို့ကောင်းလဲ ဟမ်? တော်တော်လေး အရှက်မရှိတဲ့ကောင်. ငါတို့ကရင်ခေါင်းဆောင်တွေကလည်း အရှက်မရှိဘူး. သူများအတွက်ဆိုရင် လုပ်ပေးတာ, မျက်နှာချိုလိုက်တာ, ပြောလိုက်တာနော်. ငါတို့ရဲ့ကရင်လူမျိုးအပေါ်မှာနော်, သူတို့ရဲ့ပြည်သူအပေါ်မှာဆိုရင် အိုး သူတို့မျက်နှာလေ, ဟာ ဘာလဲ, တၢ်အၢ တၢ်အၢ, ခ့ယုၢ် ခ့ယုၢ်, သူတို့ရဲ့ပြည်သူ စားသလိုလို ဘာသလိုလိုနဲ့, သူများ ဗမာ သူနဲ့စကား ဗမာလူနဲ့ သူတို့စကားပြောမယ်ဆိုရင် အာ ချိုလိုက်တာနော်, မျက်နှာလည်း ပြောနေတာ မပြောသေးဘူး, ပြောပြီးပြီ မပြောသေးဘူး, သူတို့ ဒီလိုမျိုးလုပ်တာ, ဒီခွေးတိရစ္ဆာန်တွေနော်. တော်တော်လေး တော်တော်လေး ဆိုးနေတဲ့ ခေါင်းဆောင်တွေ. အခုက သူတို့ပြည်သူတွေက စစ်ဘေးရှောင်နေတယ်. ခေါင်းဆောင်တစ်ယောက်မှ သွားပြီးတော့ အားပေးမှုလည်း မရှိဘူး. သွားကြည့်တောင်မှ မသွားကြည့်ဘူး, သိလား? ဒီလောက်ထိ သူတို့ ဆိုးနေတာ. ဆေးတက်တဲ့လူကတော့လေ ဟိုမှာ ဆေးရုံမှာ တက်နေတယ်။ ဟိုတစ်ယောက်ကတော့ ဟိုဘာလဲ အထူးခန်းမှာ မထွက်သေးဘူး။ သုံးရက်လေးရက်ကျော်ပြီ။ သူများမိန်းမရော အကြောင်းကြားလား သူတို့။ လူနာတွေရော သူတို့သွားကြည့်လား။ ပြန်စဉ်းစားကြည့်စမ်း။ တော်တော်လေးဆိုးနေတဲ့ ခေါင်းဆောင်သက်သက်။ လၢညါခါယဲသိး PC တဲပၠးဝဲဒၣ်န့ၣ် PC, DKBA, BGF တဲပၠးဝဲဒၣ်န့ၣ်ဧါ, ကရၢမိၢ်ပှၢ် တဲဒၣ်ဟဲက့ၤ, ပကအိၣ်ဖှိၣ်သကိး, ပကတဲသကိးတၢ်ဃူတၢ်ဖိး, BGF, DKBA, PC ဝံၤဒီးထီၣ်လဲၤအိၣ်ဖှိၣ်ဒီးလံ, လဲၤအိၣ်ဖှိၣ်လီၤဆ့ၣ်နီၤ, ဆ့ၣ်နီၤန့ၣ် ပှၤတဲကနဲၣ်လၢ ပှၤတဲကနဲၣ်လၢအဝဲဒၣ်လီၤ. ပှၤတဲကနဲၣ်လၢ ကလဲၣ်, သုကဘၣ်မၤဒ်အံၤ သုကဘၣ်မၤဒ်အံၤ ဝဲဒၣ်ဒ်အံၤ အိၣ်ကနဲၣ်ပှၤနဲၣ်လီၤလီၤ. လၢပှၤကမၤလၢ okay ပကဘၣ်မၤသကိးတၢ်ဒ်အံၤ, ပကမၤဖှိၣ်သကိးက့ၤဝဲဒၣ် ထံဖိကီၢ်ဖိကမျၢၢ်, ဒီးသုနာ်က့န့ၣ် သုအိၣ်န့ၣ် သုအိၣ်ဖဲန့ၣ် ပကမၤဒ်န့ၣ်မနုၤ, လၢတၢ်တူၢ်ခွဲးယဲတဟ့ၣ်ဘၣ်ညီဘၣ်, အိၣ်ကနဲၣ်ဟ့ၣ်ညီအမဲာ်လဲလဲ, အိၣ်ကနဲၣ်နဟ့ၣ်ညီအမဲာ်လဲလဲဒီး ပှၤဝံၤဒီးထၢၣ်ဒီး ပှၤဟးက့ၤကဒါလၢပှၤကစၢ်တီလီၢ်တၢ်ကျဲဒီး, အိၣ်ဒီးတလါခံလါဒီး, အါ KNU ကအိၣ်ဖှိၣ်ဒီးလံ BGF လၢ PC လၢအဝဲဒၣ် DKBA ဝံၤဒီးထၢၣ်လဲၤဒီးလံ, ခိၣ်နၢ်ကတဲတၢ်ဃူတၢ်ဖိးမး, ဗိုလ်ဘံၣ်သ့ၣ်, အဝဲဒၣ်ဗိုလ်ဘံၣ်သ့ၣ်, ဗိုလ်ချစ်သူသ့ၣ်, ဗိုလ်စံသ့ၣ်, PC, မုၢ်ဂၤနီၢ်ကပီၤထူသ့ၣ်, အနံၣ် 30 အတီၢ်ပူၤန့ၣ် KNU မၤဝဲကဲန့ၣ်လီၤ. ပကတဲတၢ်ဃူတၢ်ဖိး, ပပှၤကလုာ်တဘၣ်ခးလိာ်သးဘၣ်, ပကမၤဃူမၤဖိးက့ၤတၢ်, အိၣ်ဖှိၣ်, အိၣ်ဖှိၣ်အနံၣ် 30 အတီၢ်ပူၤ, မတၤဒုးတၢ်လဲၤထီၣ်လဲၤထီအိၣ်လဲၣ်, အိၣ်နီတမံၤမံၤဘၣ်. တၢ်မ့ၢ်တၢ်တီနီၤ. ပဝဲဒၣ်ပှၤန့ၣ် ပတဲနၤ, ခိၣ်နၢ်လၢပတတဲဘၣ်တၢ်ဘၣ်လၢကရူၢ်တကရူၢ်မးတအိၣ်ဘၣ်. နသုဆိကမိၣ်န့ၣ်, ဗိုလ်ချစ်သူန့ၣ် အနာ် KNU လဲလိာ်ဧါ, မတဂၤမးတနာ်ဘၣ်, ဒီးယဆၢမုၢ်လၢ်လၢအတနာ်ဝဲက့ၤဘၣ်လီၤ. ပှၤတဒူၣ်န့ၣ် လူၤရ့လူၤညါလူၤယိာ်မး, KNU န့ၣ် အကဲယိာ်မးဝဲတဂ့ၤ. မတဂၤမးတလီၤပြံလီၤပြါဒီး ပှၤကဟးစံၣ်ဖးယံၤအီၤဒီး ပှၤကလဲၤမၤသကိးလၢပယီၤဘၣ်. သူတို့က ယိာ်မးလိၤလိၤ. ကဲသိးဒီး DKBA န့ၣ် တူၢ်ဘၣ်တၢ်လၢ 1995, KNU မၤအၢမၤသီအီၤန့ၣ်, ပှၤမၤအၢမၤသီတူၢ်တကဲလၢၤဘၣ် တုၤလၢဟဲဘၣ်ဟဲဒွဲၣ်အူအီၣ်က့ၤကစၢ် ထံဖိကီၢ်ဖိအဟံၣ်အဃီဒိၣ်ခါသဲးန့ၣ်, ခီဖျိလၢသးဒိၣ်ထီၣ်တၢ်န့ၣ်, PC လီၤဖးဒီး လၢ PC တၢ်လီၢ်တၢ်ကျဲန့ၣ် လဲၤဆဲးဘိ, လဲၤဆဲးဘိ ဝံၤလီၤဒ်န့ၣ်, ပှၤသံတဂၤဝံၤတဂၤ, ပှၤခီဘၣ်တိၤတဂၤဝံၤတဂၤ တုၤလၢပှၤတဲဝဲသ့ၣ်လီၤတဲ, တမ့ၢ်ပှၤဘၣ်တဲဒၣ် ပယီၤဘိ, တုၤလၢပှၤလဲၤထုးထီၣ်ဘိန့ၣ် KNU ဘိလၢပယီၤဘိန့ၣ် ပှၤသ့ၣ်ညါလီၤဒီး ပှၤကဲဘၣ် KNU အသုးယံၤဒီး, ပှၤတဒူၣ်န့ၣ် လူၤယိာ်မး, မၤတဲတဘူၣ်ဘၣ်, အာမခံတဘူၣ်ဘၣ်, တာဝန်ယူမှု တာဝန်ခံမှု မရှိဘူး, ဒီလောက်ထိ, နကွၢ်စၢ်လၢညါခါမး, ကလဲၤခးမတၤဒ်လဲၣ် မ့ၢ်တန့ၢ်ဘၣ်န့ၣ် အဘိစတံစၢပယီၤ လဲၤခးဒီးတၢ်ဖဲလဲၣ် စခါတဖျၢၣ်ဂ့ၤတဖျၢၣ်ဂ့ၤ မ့ၢ်တလီၤဘၣ်န့ၣ် အါ, BGF န့ၣ် စၢပယီၤအဃိန့ၣ် ပတဝဲဒၣ်ဘၣ် သစ္စာဖောက်ရှိလို့, သစ္စာဖောက် BGF မဟုတ်ဘူး, DKBA လည်းမဟုတ်ဘူး, PC လည်းမဟုတ်ဘူး, သစ္စာဖောက် သူတို့ထဲမှာပဲရှိတယ်. သူတို့မလုပ်နိုင်တဲ့အရာကို သူတို့မလုပ်နိုင်လို့ သူများကို အပြစ်ချ, အပြစ်မြင်တာနော်, အပြစ်ပြောတာ. ဒီလူက လူယုတ်မာ, အနှစ် 76 နှစ်တိတိ လူယုတ်မာဖြစ်လာတာ. အရင်ဆိုရင် ပြည်သူစကားပြောလို့မရဘူးရှင့်. ပြည်သူပါးစပ်ဟကြည့်စမ်း. အသက်မနဲ့တောင်မှ အသက်မရှင်ဘူး. သိလား? သူတို့က ဒီလောက်ထိယုတ်မာတာ. နကွၢ်ကၠီတီနံမး, ပကလဲၤလၢ federal democracy, federal democracy န့ၣ် ကၠီတီနံသ့ၣ်ညါဖဲလဲၣ်. နကလဲၤလၢ federal democracy, နပှၤဖီၣ်စုကဝဲၤဖိလွံၢ်ဖုယဲၢ်ဖု နမၤဖှိၣ်မးတန့ၢ်, နဂဲၤမတၤဒုးထံရူၢ်ကီၢ်သဲးလဲၣ်, ဂဲၤပျုၢ်တၢ်. အအံၤ ပရဲၣ်လိာ် campaign, ပရဲၣ်လိာ် campaign န့ၣ် ခဲကနံၣ်အံၤန့ၣ် မၤထီၣ်ဝဲလၢသီတမံၤဒီး ကဆါအီၣ်ဒၣ်ထံကဲး, လၢ dollar န့ၣ် 20, မ့ၢ်လၢ Canada စ့န့ၣ် စးလဲၣ်တသ့ၣ်ညါ, မ့ၢ်လၢ dollar န့ၣ် တဘ့ၣ်န့ၣ် 20, တဘ့ၣ် 20 န့ၣ် တုၤလၢပှၤဖီၣ်မ့ၢ်ပိာ်တဂၤန့ၣ် ပှၤကဒိးန့ၢ်ဝဲဒၣ်အဖုမါစှၤ, ပဒိၣ်မါစှၤ အပှ့ၤတၢ်ဂီၤ ခိၣ်နၢ်တဒူၣ်အံၤအသံနာ်က့ယၤ, ပှၤမၤအီၣ်ဒံးတၢ်တဒူၣ်အံၤ, အိၣ်ဘၣ်ဒံး. ပှၤသံလံန့ၣ်, ပှၤမၤအံၤနကွၢ်လၢမး, ပဒိၣ်မၤစှၤတၢ်ဂီၤတခါအံၤ, ပှၤကပှ့ၤမၤတၢ်ထံကဲး ပှၤပှ့ၤအမဲာ်ပိာ်န့ၣ် ပှၤကန့ၢ်ဘၣ်ဒၣ် ပဒိၣ်မၤစှၤ, အဝဲဒၣ်အဘံကၠံလၢပှၤရွှဲဝဲတခါအံၤမး, ယတဲနၤ ပခိၣ်ပနၢ်န့ၣ်မး, အသံလံနာ်က့န့ၣ် တသံဘၣ်မုာ်ခုၣ်ခုၣ်ဘၣ်. ပှၤကညီလၢအိၣ်ဒံးလၢမၤအီၣ်တၢ်ပၢၢ်ဆၢတဒူၣ်အံၤန့ၣ် ဘၣ်ဟးဆါအီၣ်အမံၤအသၣ်ဒံး သီသံခိၣ်ခဲဖ့, တုၤလၢမုၢ်မဆါတနံၤညါ သုးက့ယဲၢ်ပှၤသုးမုၢ်သံၣ်ဘိ, အိၣ်အီၤတအိၣ် မတၤဒုတအိၣ် ကျိချံတအိၣ် မတၤဒုတအိၣ်, က့ညါန့ၣ်ဟဲလီၤညါကလီၢ် 100 ဘျဲၣ်, တီနီခဲဖ့, က့ညါန့ၣ်ကလီၢ်ဘၣ်ယၤဟၢ, အကလီၢ် 80 ညါ အအံၤပရဲလိာ်ခဲဖ့န့ၣ်န့ၣ်ဒၣ် 28% လၢလဲၣ်န့ၣ်လံ တုၤလၢခဲခဲအံၤန့ၣ် 28% န့ၣ် ခဲခဲအံၤကမၤဒီးဝဲဒၣ်လၢအသီတခါဒီး, လၢကဟၢက့တပှဲၤဘၣ်အဃိန့ၣ် ခးလူၤဃုထီၣ်ဝဲဒၣ်လၢသီ, ကဘၣ်ပှ့ၤဒၣ်ထံကဲး, တဘ့ၣ်တဘ့ၣ်န့ၣ် 20 လၢ dollar လၢအမဲရကၤ, ဝံၤန့ၣ်တုၤလၢအမ့ၢ်ပိာ်တဂၤန့ၣ် ကန့ၢ်ဘၣ်ပဒိၣ်မၤစှၤအဘံကၠံ, ပဒိၣ်မၤစှၤအဘံကၠံန့ၣ် နလဲၤပာ်လီၤဝဲလၢပှၤကညီစဲးဖဲလဲၣ်, ပှၤအဲၣ်ဘၣ်အီၤကိးဂၤဒဲးလီၤ, ပှၤပှ့ၤလီၤ. နဝၤ သဲးသဲလၢသုတၢ်ဖံးတၢ်မၤတအိၣ်ဘၣ်, သဲးသဲလၢအဝဲဒၣ်ဟၢနသုဟးမၤအီၣ်က့ၤတၢ်တဘၣ်ဘၣ် သုဟးသူအီၣ်က့ၤဝဲဒၣ်, ဖဲန့ၣ်, ဟဲလဲၤကသးဝဲ Facebook မၤထီၣ်ဆ့ကၤန့ၣ်လဲၣ်, I am ကညီ, အလဲၤအိၣ်ဖဲလဲၣ် I am ကညီကဲကဲ ယတဲနၤ, တၢ်သ့ၣ်တဖၣ်န့ၣ် တၢ်မၤအီၣ်ဝဲဒၣ်တၢ်ပၢၢ်ဆၢ တၢ်ဆါအီၣ်တၢ်ပၢၢ်ဆၢအမံၤ, I am ကညီဆါဆ့ကၤမ့ၢ်န့ၢ်အဘ့ၣ် 10 န့ၣ် လဲၤလၢပှၤသုးဖိကျါအိၣ်ပှဲၤဘ့ၣ်လဲၣ်. သုတဒူၣ်အံၤ သုကၢၣ်သံကျူသံ သုဖံးအီၣ်မၤအီၣ်ဘျီဒံးဧါ, သုဟးမၤဝဲဒၣ် တၢ်လၢလၢတလီၤမၤဘၣ်သုမၤ တၢ်လၢတလီၤမၤဘၣ်န့ၣ်သုမၤ, ဘၣ်န့ၣ် ပတဘၣ်သးတဲသုဘၣ်တဘျီတခီၣ်န့ၣ် လၢ Canada န့ၣ် 25 ဘး, လၢ Canada န့ၣ် 25 ဘး, အမဲရကၤကီၢ်လၢ လၢအမဲရကၤအီၣ် 20, ဖီၣ်မ့ၢ်ဘၣ်န့ၣ် ကန့ၢ်ဘၣ်ဝဲဒၣ်ဟ ပဒိၣ်မၤစှၤ အဝဲအဘံကၠံ အဝဲဒၣ်အတၢ်ဟဘံကၠံတခါအံၤ ဘျီဒီးပှၤတဒူၣ်လၢအမၤဒၣ် campaign တဒူၣ်အံၤနာ်က့ တမ့ၢ်လၢပှၤကညီလၢကမၤန့ၢ်ထံသဘျ့ကီၢ်သဘျ့ဘၣ်. ပှၤကညီအိၣ်လၢထံချၢကီၢ်ချၢမၤအိၣ်မဲာ် သ့လံာ်သ့လဲၢ်တစဲးတမှဲး, သ့လံာ်သ့လဲၢ်တစဲးတမှဲးလီၤ. နကွၢ်စးလၢပာ်ထီၣ်ဝဲဒၣ်ဝါ Facebook န့ၣ် ဒိလီၤဒၣ်လၢကီၢ်ခိၣ်စီၤဘၣ်အူကၠံခံဂၤတဂၤန့ၣ် သံလံဧၢ. ဝါ ပှၤတဒူၣ်န့ၣ် အခိၣ်နူာ်လဲၤတုၤဖဲလၢဝါ Facebook န့ၣ် အဒိလီၤလၢကီၢ်ခိၣ်စီၤဘၣ်အူကၠံခံဂၤတဂၤလီၤဒီး တလိၣ်လၢ တလိၣ်လၢလၢနဘၣ်လိၣ်တဲလၢၤဝဲလဲၣ် အဝဲသ့ၣ်အမါတဒူၣ်န့ၣ် အဝဲသ့ၣ်အပတီၢ် အဝဲသ့ၣ်ဟၢတၢ်ဆိကမိၣ်တဒူၣ်န့ၣ် တလိၣ်တဲဖျါလၢၤဝဲလဲၣ် မ့ၢ်ယၤနီၤ. ကီၢ်ခိၣ်စီၤဘၣ်အူကၠံခံဂၤတဂၤဒဲး ဝါ Facebook ယကတဲနၤ ပှၤကညီဖိသ့ၣ်, တၢ်ပၢၢ်ဆၢခဲခဲအံၤဧါ, သုမ့ၢ်ထံၣ်သုပှၤကလုာ်ခးတၢ်ဖဲန့ၣ်, သုမ့ၢ်ဘၣ်သးဒိးအီၣ်ဧါ, လဲၤဒိးအီၣ်လဲၣ်သုကစၢ်ဘိဘိတံၢ်တံၢ်န့ၣ်, သုတဘၣ်လဲၤခီဖျိတၢ်ကရၢကရိတဂ့ၤ, အဘျုးအဖှိၣ်တအိၣ်ဘၣ်. တၢ်ကရၢကရိတဒူၣ်န့ၣ် နမ့ၢ်လဲၤကွၢ်ဝဲလၢအကစၢ်တဂၤတဂၤလၢတီခိၣ်ရိၣ်မဲန့ၣ် အိၣ်ကနဲၣ်ကၢၣ်သံကျူသံဖံးအီၣ်မၤအီၣ်တမုာ်ဘၣ်လဲၣ်လဲၣ်လီၤ. နကွၢ်စးလၢ Albert ဆိတဂၤန့ၣ် အဖံးအီၣ်မၤအီၣ်မတၤဒ်လဲၣ်, ဟးလံလါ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  တကျၢၤသံတကျၢၤခီၣ်တၢ်နီတမံၤ အိၣ်လၢလၢ NLD ဘျီ ဟဲထီၣ်လၢပှၤကညီကျါ အပာ်လီၤန့ၢ်ပှၢ်န့ၢ်လၢဖုမၤစှၤ အဝဲဒၣ် အတၢ်လၤကပီၤမတၤဒ်လဲၣ်, ပှၤပျုၢ်ပှၤတပံၤပှၤတကၠီၣ်ဘၣ် လဲၤဟ့ၣ်လီၤလၢတၢ်လၤကပီၤ. အဃိသတးန့ၣ် ပဝဲဒၣ်ပ KNU ခိၣ်နၢ်န့ၣ် အပတီၢ်မ့ၢ်အိၣ်ထဲလၢ အဝဲဒၣ်ဝါ Facebook န့ၣ် ကဲဝဲဒၣ် ကီၢ်ခိၣ်စီၤဘၣ်အူကၠံ, ကီၢ်ခိၣ်စီၤဘၣ်အူကၠံအဒိခံဂၤတဂၤ နဲ Albert ဆိတဂၤ တကျၢၤသံတကျၢၤခီၣ်တနီတမံၤဘၣ်, ဟဲထီၣ်ဒ်အီၤပာ်အီၤဒီးလၢပဒိၣ်မတၤဒုမတၤဒု, ဝဲန့ၣ်န့ၣ် သုကလဲၤမၤမတၤဒုထံမတၤဒုကီၢ်လဲၣ်, အဘျုးအဖှိၣ်တအိၣ်ဘၣ် ယတဲသု, ပှၤတီခိၣ်ရိၣ်မဲတၢ်ယကခဲတဒူၣ်န့ၣ် အလီၢ်နံၤလဲၣ်လဲၣ်လီၤ. မ့မ့ၢ်လၢအတဲတၢ်ကစီၣ်ဖိတဒူၣ်န့ၣ် နကွၢ်အမဲာ်သၣ်န့ၣ် အလီၤနံၤလံ. လၢအဝဲသ့ၣ်ကူၣ်ဘၣ်ကူၣ်သ့အိၣ်န့ၣ် အတၢ်ဖံးတၢ်မၤန့ၣ် အလီၤနံၤဒီးလံ. အဃိသတးန့ၣ် တၢ်လၢတၢ်ကိးမံၤဒဲးလၢအလီၤနံၤန့ၣ်မး အတပှဲၤထီၣ်တၢ်အပူၤနီတခါခါဘၣ်. ယနၢ်ဟူဘၣ်လၢဝါ Facebook ဝဲ အဒိလီၤဝဲဒၣ်လၢကီၢ်ခိၣ်စီၤဘၣ်အူကၠံခံဂၤတဂၤဝံၤလီၤဒီးအလီၢ်ခံန့ၣ် တၢ်ကရၢကရိတခါဂ့ၤတခါဂ့ၤ ပှၤကညီလၢအမၤသကိးလၢ ဝါ Facebook လၢအပာ်ဒိၣ်ဝါ Facebook သ့ၣ်တဖၣ်န့ၣ် အတၢ်ဖံးတၢ်မၤတဒူၣ်န့ၣ် ပသ့ၣ်ညါအဝဲအကံၢ်အကီသ့ၣ်တဖၣ်န့ၣ် အဖျါထီၣ်ပျီပျီရှဲရှဲလီၤနထံၣ်ဧါ. အမ့ၢ်အကံၢ်အကီမတၤဒုလဲၣ်ဒၣ် အ level အိၣ်ဖဲလဲၣ်. ဒီးပှၤကညီလၢအဝဲမၤဝဲဒၣ်တၢ်တဒူၣ်န့ၣ် ပှၤကညီလၢအဆီၣ်ထွဲဝဲဒၣ် ဘှဲၣ်မဲာ်ကွဲၤထူဝ့လီၤ. လၢအကဲဒၣ်ပှၤကညီလၢ သ့ၣ်စးဖးလၢပှၤကညီကီၢ်သူလ့ၤဒီတကီၢ်အဖီခိၣ်လၢတသ့ၣ်ညါက့ၤကီၢ်သူလ့ၤဘၣ်န့ၣ် တီနံၤဖှဲး ကွဲၤထူဝ့ဖှဲး ခဲခဲသုဆိကမိၣ်န့ၣ်ကလီၤ, KOA, Karen Organization of America န့ၣ် ဆှၢလီၤဝဲဒၣ်တၢ်ဆီၣ်ထွဲမၤစၢၤလၢသုးရ့ၣ် 12 န့ၣ် က့ယိၤ 5000. တၢ်လၢပကဘၣ်ဆီၣ်ထွဲမၤစၢၤဝဲဒၣ် သုးက့ခဲန့ၣ်လၢသုးက့ 5, သုးက့ 6, သုးက့ 3, လၢတၢ်ဒုးဆူၣ်ဆူၣ်, လဲၤဆီၣ်ထွဲမၤစၢၤလၢသုးရ့ၣ် 12 လၢဟးဆဲအကမျၢၢ်လၢဘိ, ဆီၣ်ထွဲသုးရ့ၣ် 12 လၢ မၤနၢၤမၤဃၣ်ကမျၢၢ်, အဝဲသ့ၣ်ဆီၣ်ထွဲမတဂၤလဲၣ်န့ၣ်, ဆီၣ်ထွဲအာဏာရှင်ဧါ. ပှၤ, ယကတဲသုဒီပုၢ်ဝဲၢ်သ့ၣ်, တၢ်လၢစကဲမူန့ၣ် တလံၣ်တၢ်ဘၣ်. တဲတၢ်မ့ၢ်တၢ်တီလဲၤလဲၤသ့ၣ်ညါတၢ်, ခဲမုၢ်ဆ့ၣ်တၢ်ကမၤအသးကဲလဲၣ်မးသ့ၣ်ညါဒံးအဃိသတးန့ၣ် အိၣ်မူတနံၤဂီၢ်တနံၤဂီၢ်လီၤ. သုမ့ၢ် China စကဲမူ စကဲးဖးဒိၣ်ကံ စကဲးလၢ မၤစံဒံး ကါတခိၣ်လၢမၤစံဒံး ယဲၢ်ပီၢ်အတမၢအကဲစကဲမူတၢ်သိၣ်နီတမံၤမံၤဘၣ်. အိၣ်မူတနံၤဂီၢ်တနံၤဂီၢ်လီၤ. သ့ၣ်ညါတၢ်, အဃိန့ၣ် ယကတဲသု, ကဲသိးဒီး KNU အတၢ်လဲၤကျဲကဲကဲန့ၣ် ပှၤသုးမုၢ်သံၣ်ဘိလၢ ကီၢ်ကရ့ၣ်မ့ၢ်ဂ့ၤ, ပှၤသုးမုၢ်သံၣ်ဘိလၢ တၢ်မဲာ်ညါသ့ၣ်တဖၣ်န့ၣ် ခးတၢ်န့ၣ် မ့ၢ်ခးတၢ်လံ, ခးတၢ်လံ, ဟဲ ပတသမၢဘၣ်ခးတၢ်, ပဖီၣ်တၢ်စုကဝဲၤလၢပဘၣ်ခးတၢ်လီၤ. ပဝဲပတဲတၢ်ခဲန့ၣ် အခိၣ်အနၢ်သ့ၣ်တဖၣ်အတၢ်လဲၤကျဲအဂီၢ်, တမ့ၢ်လၢပှၤကညီတနၤ ခဲကဲခဲန့ၣ် လဲၤခးတၢ်စကဲမူထံၣ်တၢ်ဘၣ် ကဲသိးဒီး တၢ်အုးတဒူၣ်န့ၣ် တၢ်အုးတဒူၣ်န့ၣ်, နသု KTLA သုလဲၤခးတၢ်ဖဲလဲၣ်, KNLA လဲၤခးတၢ်လဲၣ်လီၤ သုတဲဆါလဲၣ်လိၤ, ပှၤတတဲဆါပှၤသုးဖိလၢခးတၢ်တဒူၣ်န့ၣ်ဘၣ်. နသုခိၣ်နူာ်တအိၣ်ဘၣ်အဃိသတးန့ၣ် ပှၤတဲဒၣ်သုတနၢ်ပၢၢ်အခီပညီဘၣ်. ပှၤသုးဖိလၢခးတၢ်တဒူၣ်န့ၣ် ပှၤကိးက့စးအဃိသတးန့ၣ် ပှၤတဲန့ၢ်တၢ်လၢပှၤသုးဖိတဒူၣ်န့ၣ်အဂီၢ် နသုတၢ်ပၢၢ်ဆၢဝဲနံၣ် 70 ဘျဲၣ်သုလဲၤထိၣ်ဖဲလၢ KTLA အပတီၢ်န့ၣ် အဝဲန့ၣ်တွါဘံလၢကဒိ ပှၤမ့ၢ်တဲလၢ KTLA လဲၤထိၣ်သးလၢကရၢမိၢ်ပှၢ်န့ၣ် အလီၤပာ်ထီၣ်ထီဒံး, အလီၤပတြၢၤဒံး, ကရၢမိၢ်ပှၢ်လၢဆီလီၤသးနံၣ် 76 နံၣ် လဲၤထိၣ်သတြီၤသးလၢပှၤ 2 နံၣ်န့ၣ် သုတမဲာ်ဆှးယၤ သုမဲာ်ဆှးမ့ၢ်သ့သုအါထီၣ်သုကိာ်ပူၤကဘူၣ်ဘၣ်. အဃိန့ၣ် တဲသု လၢအဝဲဒၣ်တၢ်အုးသုးက့တၢတဂၤအံၤ ဆှၢတပှၢ်တၢ်, နဆှၢလၢတဒူၣ်ဘၣ်တခဲနီတဂၤဂၤဘၣ်. ဆၣ်အီမူ ကလဲၤအိးထီၣ်ဖိဒီး အိၣ်ဝဲဒၣ် အဝဲဒၣ်တြီၤမဲတဂၤန့ၣ် ဆှၢဒၣ်ဆှၢဝဲဒၣ်လီၤအဲၣ်ဖီအပာ်လီၤန့ၢ် KTLA အတၢ်ဂီၤတၢ်ဖီၣ်ဒီး မတၤတဂၤခဲလဲၣ် မတၤတဂၤခဲလဲၣ် အတၢ်အိၣ်မူ မ့ၢ်ထီၣ်လၢခိၣ်လၢနၤဟီဒ်ဟဲထီၣ်တဘူးကံဘၣ်. အဃိန့ၣ် သုက့ၤကွၢ်ကဒါ, ကဲသိးဒီးတီနံသ့ၣ်အတၢ်လဲၤကျဲ တမ့ၢ်ပှၤကညီဖိအတၢ်လဲၤကျဲဘၣ်. ဝံၤန့ၣ် တီနံသ့ၣ်အတၢ်ဖံးတၢ်မၤ ကွဲၤထူဝ့သ့ၣ်အတၢ်ဖံးတၢ်မၤ တမ့ၢ်လၢအကမၤပူၤဖျဲးဝဲဒၣ်ပပှၤကညီဖိဘၣ်. NUG အပှၤ တဲဝဲဒၣ်ကလဲၣ်, အါ ရတော့မယ်, ဘာရလို့လဲ, ဘာကို ဘာမှမရဘူး. တနံၤညါအံၤမ့ၢ်မိၢ်တဲဝဲဒၣ်ကလဲၣ်, အဲၣ်စ့ဝါ အခုဆိုရင် အဲၣ်စ့ဝါ မထောက်ပံ့တော့ဘူးတဲ့, အဲၣ်စ့ဝါ ဘာလဲ, အဲၣ်စ့ဝါ မြို့သိမ်းမှ ထောက်ပံ့မယ်တဲ့, အဲၣ်စ့ဝါ KNU လက်အောက်ခံလေ, KNU မလုပ်ခိုင်းဘဲနဲ့ သူမလုပ်ဘူး, နင်ဦးနှောက်မရှိလို့ သိလား, ငါပြောထားတယ်လေ, အသက်ကြီးပြီးတော့ ဦးနှောက်မရှိတဲ့ဟာမှ ငါတို့ကရင်ပြည်နယ်မှာ ဘာမြို့ကိုသိမ်းမှာလဲ, ဘာမြို့ကိုသိမ်းမှာလဲ ပြောစမ်း, မြို့သိမ်းစရာမလိုဘူး ငါတို့ကရင်ပြည်နယ်. ငါတို့ကရင်ပြည်နယ်မှာ ဘာမှမရှိဘူး သိမ်းဖို့အတွက်. အဲၣ်စ့ဝါ မြို့သိမ်းမှ ငါထောက်ပံ့တော့မယ်တဲ့, နောင်တရနေပြီ ကျမအမတယောက်. တော်တော်လေးနော် ဒါရပြီးတော့လေ သနားစရာလေးပဲ သိလား။ တၢ် အဲၣ်စ့ဝါန့ၣ် အဟးဒုးဒၣ်တၢ်လီၢ်တၢ်ကျဲဖဲလဲၣ်, DKBA ဟးပိာ်အခံန့ၣ်, ပှၤဖိပှၤဝၤသံ ပှၤဖိပှၤဝၤဘၣ်ဒိန့ၣ် DKBA အမါပဒိၣ်ဒၣ်ထးခိၣ်ကၠူ သုတသ့ၣ်ညါဘၣ်. အခိၣ်နၢ်တဂၤလၢအသ့ၣ်ညါလၢအကဘူၣ်တၢ်လီၤ. အတကျၢဖျဲတၢ်ဒုးဘၣ်န့ၣ် အသံအါလၢအပှၤလီၤ. အဃိန့ၣ် ဘျီအဲၣ်စ့ဝါဒၣ်ကဲ တၢ်အိၣ်မူအသဝါ Facebook ယဲလီၤ. ကိုယ်ချင်းစာမရှိဘူး, တေးစရာအမျိုးမှမရှိတာ ဘာကိုတေးမှာလဲ. အေးလေ, ငါတို့ကရင်ပြည်နယ်မှာ ဘာမြို့ရှိနေလို့လဲ. မြဝတီမြို့လား. သွားတေးလေ, သွားကြည့်ပေါ့, ဘယ်လိုဖြစ်လာမလဲဆိုတာ. ကျမပြောချင်တာက NUG က သူတို့ပဲ ဘာတွေလိုချင်တာလဲဆိုတာ၊ NUG က ငါတို့ကရင်တပြည်လုံးကိုနော်၊ တပြည်လုံး တနိုင်ငံလုံး ပျက်စီးအောင် သူတို့လာပြီးတော့ စစ်ဖွင့်တာ။ ပြန်စဉ်းစားကြည့်။ သူတို့အာဏာသိမ်းပြမှ ငါတို့ကရင်ပြည်နယ် အခု ဒီလောက်ထိ ဖျက်ဆီးတာ။ Yeah, she only rely on husband. She never work. အတဲဝဲဒၣ်ယလဲၣ်, စကဲမူက ဗိုလ်ချစ်သူကို ထောက်ခံတယ်, ငါတရားစွဲမယ်တဲ့။ စောင့်နေတာ 6 လကျော်ပြီ။ ကိုယ့်ရဲ့ Australia တရားရုံးတောင်မှ သွားမတတ်တဲ့ဟာမများ ကျမကို လာတရားစွဲမယ်တဲ့။ စောင့်ကြည့်လိုက်ပေါ့။ NUG လား၊ ကျမတယောက်တည်းပဲ fight နော်၊ ကျမတယောက်တည်းပဲ။ NCA လား၊ ကျမတယောက်တည်းပဲ။ ဘယ်သူ့ကိုမှ ဘာအဖွဲ့အစည်းမှ မလိုဘူး။ အမှန်တရားရပ်တည်တဲ့လူတိုင်းက ဘာအဖွဲ့အစည်းမှ မလိုဘူး။ ကိုယ့်ကိုယ်ကို ရပ်တည်နိုင်တယ်။ ဘာဖြစ်လို့လဲ၊ အမှန်တရားရပ်တည်တဲ့လူတိုင်းက အထောက်အထားရှိတယ်၊ evidence ရှိတယ်နော်။ အအံၤသုဆိကမိၣ်စ့ၢ်, ပဝဲဒၣ်သုးက့သၢခါတၢ် အမံၤအိၣ်လၢ KNU တီနံသ့ၣ်ကွဲၤထူဝ့သ့ၣ် အနီၢ်ကီၢ်တီနံကွဲၤထူဝ့တမၤတၢ်နီတမံၤမံၤဘၣ်. ပှၤကညီလၢအခးတၢ်တဒူၣ်န့ၣ် ခးထီၣ်ဝဲတၢ်လၢအကစၢ်ကျိၤကျါဒၣ်ဝဲလီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်သ့ၣ် ဃုသ့ၣ်ညါသုခိၣ်သုနၢ်အတၢ်ဖံးတၢ်မၤ အတၢ်လဲၤကျဲမ့ၢ်မိၢ်မ့ၢ်နီၢ် ခဲခဲအံၤန့ၣ် ကဲသိးဒီးလၢပှၤကန့ၢ်နသုက့မၤဘူၣ်, ကဲသိးဒီးလၢပှၤကန့ၢ်နသုမတၤဒုမတၤဒုန့ၣ် ပှၤဟးမၤလီၤတၢ်သ့မး, ခဲဖ့ဧါ, မ့ၢ်ကီၢ်ခိၣ်မတဂၤလဲၣ်, ဝဲဒၣ် အဝဲသ့ၣ်သ့ၣ်ညါ ဖုမါရှးန့ၣ် ပဒိၣ်မါရှးန့ၣ် ဘၣ်တၢ်ပာ်ကဲအီၤလၢ KNU အပူၤလၢပှၤကညီအကျါ, ကီၢ်ခိၣ်စီၤဘးအူကၠံ ဘၣ်တၢ်ပာ်ကဲအီၤလၢပပှၤကညီအကျါ, ဖုအဝဲဒၣ် ဖုဘိၣ်မၠး ဘၣ်တၢ်ပာ်ကဲအီၤလၢပှၤကညီအကျါ, အဝဲသ့ၣ်ကသူဝဲဒၣ်ခိၣ်နၢ်လၢပှၤကညီဖိပာ်ကဲဝဲသ့ၣ်တဖၣ်န့ၣ် ကဟးမၤဝဲဒၣ်မတၤဒု campaign မး, ခဲကနံၣ်ကအိၣ်ဒံး ဃိၣ်လိာ်ကျိ campaign, သူမှဲကျိ campaign, ကအိၣ်တုၤလၢ ဝါ Facebook campaign န့ၣ် သုမ့ၢ်တနာ်ယၤအိၣ်ခိးကွၢ်ပၠး ဝါ Facebook campaign ဝံၤလီၤန့ၣ် double campaign ဒီး အနံၣ်နီၢ် 76 နံၣ်ဒီး အလဲၤသးကဲန့ၣ်လီၤ. ပှၤကညီလၢတမၤဃူမၤဖိးအပှၤကလုာ်တသ့ဘၣ်. အါထီၣ်ကိာ်ပူၤပာ်အပှၤကလုာ်လၢအဒုၣ်ဒါန့ၣ်, ပှၤတဒူၣ်န့ၣ် တမ့ၢ်လၢကမၤလၢအကမျၢၢ်အဂီၢ်ဘၣ်. ပှၤလၢအကမၤလၢအကမျၢၢ်အဂီၢ်န့ၣ် အါထီၣ်ကိာ်ပူၤန့ၣ် တၢ်ဃူတၢ်ဖိးလီၤ. အဃိန့ၣ် တၢ်တခါန့ၣ် တိၢ်နီၣ်ဃာ် ကီၢ်အိၣ်ဖှိၣ် DKBA နံၣ် 30 ဘျဲၣ် အဘျုးအဖှိၣ်မတၤဒ်လဲၣ်. နီတမံၤဘၣ်, ပှၤလဲၤအိၣ်ဖှိၣ်အ့ၣ်လိာ်သး, လဲၤအိၣ်ဖှိၣ်အ့ၣ်လိာ်သးက့ၤ ကစၢ်ကဒဲကဒဲအ့ၣ်လိာ်သး တၢ်အိၣ်ဖှိၣ်တကဲထီၣ်နီတဘျီဘျီ. ဖုဘီတဂၤန့ၣ် ဟးလၢပှၤကျါန့ၣ် တဘျီတခီၣ်န့ၣ် နကွၢ်ဘၣ်လီၤသးကညီၤသံ ဝါ Facebook ဘံၣ်သဲတဲဘီ သဲတဲဘံၣ် double double ဘံၣ်ဒီးဟိ တၢ်အိၣ်မူ တၢ်မဟးတ့ၢ် campaign တၢ်အိၣ်မူ ပှၤဖိဒံဖိသၣ်လူၤသုးက့ယဲၢ်န့ၣ်တဲသု အကၠိတဒူၣ်န့ၣ် လီၤပှံၤလီၤပှီၢ်ကံန့ၣ် အသရၣ်မုၣ်တဒူၣ်န့ၣ် တန့ၢ်လါလဲကိးလါဒဲး တၢ်မ့ၢ်သးလၢအဝဲဒၣ် သုးက့သၢနာ်က့န့ၣ် ပပှ့ၤန့ၢ်အီၤဝဲဒၣ် battery ပပှ့ၤန့ၢ်အီၤ battery, solar, အဝဲ printer လၢအဝဲသ့ၣ်က print ထီၣ်လံာ်သ့ၣ် ကမၤတၢ်မ့ၣ်အူသ့ၣ်မးနီၤ, ဝဲန့ၣ်တီၤဖုကၠိတၢ်တဖျၢၣ်န့ၣ် လၢသုးက့သၢတကပၤ, သရၣ်လဲၤပျဲထီၣ်ဝဲဒၣ်မ့ၢ်ကမၣ်ကဆှၢန့ၢ်ယၤအဝဲဒၣ် မ့မ့ၢ်တၢ်ကူၣ်ဘၣ်ကူၣ်သ့န့ၣ် ပကဘၣ်ဆီၣ်ထွဲ အိၣ်ထဲ campaign လီၤ. ပှၤသုးမုၢ်သံၣ်ဘိဒုးတအီၣ်ဘၣ်အီဘၣ်နီတဂၤဘၣ်. အအံၤလၢသုးရ့ၣ် 18 သုးရ့ၣ် 16, ဖှီၣ်သံ တၢ်အိၣ်နီတမံၤမံၤဘၣ်. မ့မ့ၢ်လၢအဝဲသ့ၣ် campaign ကစၢ်တဒူၣ်န့ၣ် တဲလီၤတၢ်လၢစုပူၤတဂၤဂၤန့ၣ်, အိၣ်ကနဲၣ်ဝဲဒၣ်လၢ college ဖျိ အီၣ်လၢဝဲဒၣ်လဲၤလဲၤလီၤ. လၢအသုးရ့ၣ် 16 18 တဒူၣ်န့ၣ်မး, နလဲၤကွၢ်ဝဲဒ် စုမ့ၢ်ခီၣ်မ့ၢ်ညါန့ၣ် ဘၣ်အီၣ်မ့ၤလီၤ, စုမ့ၢ်ခီၣ်မ့ၢ်အဃံၣ်ယဲန့ၣ်လီၤ. မ့ၢ်န့ၣ်လၢ သုးက့ယဲၢ်သ့ၣ် နဆိကမိၣ်န့ၣ်လီၤ. ပှၤသုးမုၢ်သံၣ်ဘိဒူၣ်န့ၣ် လဲၤတၢ်မဲာ်ညါန့ၣ် ခီၣ်ဖံးတအိၣ်ဘၣ်. ထံပူတဂၤတဖျၢၣ်မးတအိၣ်ဘၣ်. ထံပူမးတမ့ၢ်အပှ့ၤဒိၣ်ဘၣ်. ထၢၣ်ဝံချၢတဂၤတဖျၢၣ်မးတအိၣ်ဘၣ်. ကစီၤတၢ်ဖိတၢ်လံၤန့ၣ် ပှၤဟးမၤထီၣ် campaign တဒူၣ်အံၤလၢမတဂၤဒုးအဂီၢ်လဲၣ်. အဘျုးအဖှိၣ်တအိၣ်ဘၣ်. နအီၣ်မ့ၤဒီးဟီၣ်ဒီး, ယအီၣ်မ့ၤဒီးဟးဒီးဝဲလဲၣ်, နမ့ၢ်ဘၣ်သးအီၣ်ဟးဒီးအီၣ်နၤန့ၣ်. အဃိန့ၣ် ယကတဲသု သုမ့ၢ်လဲၤထံၣ်လၢသုးမုၢ်သံၣ်ဘိတဂၤဂၤလၢ သုမ့ၢ်လဲၤထံၣ်လၢသုးမုၢ်သံၣ်ဘိတဂၤဂၤလၢအတၢ် အဝဲဒၣ်အိၣ်လၢတၢ်မဲာ်ညါန့ၣ်မး လၢပှၤဟးကိးထီၣ်ခဲပူၤခဲဖ့ကစၢ်တဒူၣ်ယဲ နက့ၤ compare ဝဲ လၢဝဲ Facebook အီၤဒုး ဟးဃ့တၢ်ဆီၣ်ထွဲမၤစၢၤဘျီ ဆ့ၣ်နီၤအီၣ်တၢ်အီၣ်ဝံၣ်တၢ်အီၣ်စၢ ဟးကၠွါလဲလိာ်လၢအမါဒၢ အမါတဂၤ အမါလၢအဒၢတဖျၢၣ်န့ၣ် ဟးကၠွါလဲလိာ်အီၣ်လဲလိာ်နထံၣ်ဧါ. ဘၣ်ဒီးခဲကဲအံၤ ဖံးအီၣ်မၤအီၣ်တမုာ် နဖံးအီၣ်မၤအီၣ်တမုာ်ဒီး နမ့ၢ်အီၣ်လီၤတၢ်ဒီး နကဘၣ်ဟၢ like လီၤလၢ YouTube ပူၤဒီး အမ့ၢ်လဲၤကွၢ်ဒီးန့ၢ်ဘၣ်က့ ဟးမၤအီၣ်က့ၤဆၣ်ယဲန့ၣ်လီၤထံၣ်ဧါ. ပှၤကညီကဲန့ၣ်တကလုာ်န့ၣ် မၤမတၤဒ်လၢပှၤတဝီကျါကလဲၤထီၣ်လဲၤထီလဲၣ် က့ၤဆိကမိၣ်ကဒါစ့ၢ် တၢ်လၢပှၤမၤတၢ်လၢပှၤတဝီကျါလၢအလဲၤထီၣ်လဲၤထီန့ၣ် ဆၢထၢၣ်လၢကစၢ်ခီၣ် ဟ့ၣ်လီၤသးလၢကစၢ် က့လၢမၤဘူၣ်န့ၣ် ဟဲလၢကစၢ်ဂံၢ်ကစၢ်ဘါ အဝဲန့ၣ်မး ပှၤကိးဝဲဒၣ်ပှၤကညီလၢအမၤလၢအပှၤကလုာ် နမၤလၢအအိၣ်နဟးဃ့ဟးဃ့ဟးဃ့လၢပှၤအိၣ်လဲၤလဲၤဘျီ နဟးကၠွါဘျီ နဟးကၠွါအသိးဒီးသထ့လိၤလိၤမတၤဒ်လိၤ နကစၢ်တပၣ် နကစၢ်ဂံၢ်ဘါတပၣ်နီတခါဘၣ် အဘျုးအဖှိၣ်မတၤဒ်လဲၣ်. အဝဲန့ၣ်န့ၣ် နမ့ၢ်က့ၤဆိကမိၣ်ကဒါန့ၣ် ပှၤတဒူၣ်န့ၣ် အဘျုးအဖှိၣ်လၢ ကမၤမတၤဒ်ကမၤမတၤဒ်န့ၣ် ကအိၣ်ဖဲလဲၣ်. နသုန့ၣ် သုတဘူၣ်ယၤနီတဂၤဘၣ်. သုမ့ၢ်ဘူၣ်ယၤန့ၣ် သုတဟးအိးထီၣ် Facebook account တူၢ်ဘၣ်. သုတဘူၣ်ယၤဘၣ်အဃိန့ၣ်လီၤ သုဟဲ သုအိးထီၣ် Facebook လၢအ account တူၢ်လီၤသု attack က့ၤဧါ. အဃိန့ၣ် နသုဟ့ၣ် show ယၤလီၤ. ပှၤတဂၤလၢအမ့ၢ် show လံန့ၣ် ပတဘၣ်သးဒုးအီၤလၢၤဘၣ်. နပှၤ အဃိန့ၣ် ဒီပုၢ်ဝဲၢ်သ့ၣ် ကနၣ်မ့ၢ်ထံ scam တဲဒၣ်န့ၣ် တၢ်လၢ scam န့ၣ် အသ့ၣ်ညါတၢ်, အသ့ၣ်ညါ BGF တၢ်အိၣ်သး, သ့ၣ်ညါ PC တၢ်အိၣ်သးနီၤ. အဝဲဒၣ်သ့ၣ်ညါဝဲဒၣ် အဝဲဒၣ် DKBA, KTLA, KNLA, KNDO တၢ်အိၣ်သး, KNU တၢ်အိၣ်သးခဲလၢာ်ခဲဆ့လီၤ. မုၢ်မဆါတနံၤညါအံၤ တီနံသ့ၣ်ကွဲးထူဝ့သ့ၣ်အတၢ်လဲၤကျဲန့ၣ် သု miss ပှၤကညီလၢ support တဂၤန့ၣ် ဒ်သိးဒီးအ support မ့ၢ် online လီၤ. ဝဲန့ၣ်ရှင်းရှင်းလီၤ. အဃိန့ၣ် တၢ်ဘျုးကိးဂၤဒဲးနီၤ, နၤလၢအဂ့ၤ ယပှၤကလုာ်ယပှၤကညီဖိ, ကနၣ်မ့ၢ်ထံစကဲမူတဲဒၣ်န့ၣ်, တၢ်ဘျုး.